နံၤဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်ဘၣ်ဃးဝဲဒၣ်လၢ မိၤဆိဖးဒိၣ်ခံဂၤအဂ့ၢ်နီၤ. မိၤဆိဖးဒိၣ်ခံဂၤဒုး မ့ၢ်ဝဲဒၣ်မိၤဆိဖးဒိၣ်ဖုခ့သူဒီးအသိၣ်ဖုတၢ်ကြဲၢ်န့ၣ်လီၤနီၤ. အဃိန့ၣ်ဒုးဘၣ်ဃးလၢမိၤဆိဖးဒိၣ်ဖုခ့သူအံၤဒုး အဂ့ၢ်အကျိၤကမၤသးဒ်လဲၣ် ပတတဲထီလၢၤဘၣ်နီၤ. ဒီးပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါကၢတဘျီနီၤ, လၢသဝီတဖျၢၣ်အပူၤန့ၣ် တဲဝဲဒၣ်ဖဲန့ၣ်န့ၣ် မိၤဆိအိၣ်တဂၤနီၤ. မိၤဆိတဂၤန့ၣ်ဒုး အဝဲဒၣ်န့ၣ်ဒုး မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ်နီၤ အမံၤဒိၣ်အံၤ, ဒီးအမံၤဒိၣ်န့ၣ် အမံၤဒိၣ်တဒိၣ်ဒံးဘၣ်နီၤ, ဖဲန့ၣ်ဆၢကတီၢ်န့ၣ် ဘၣ်လၢအဖိသၣ်ခွါခါဆၢကတီၢ်န့ၣ်, ဒီးဘၣ်တၢ်ကိးဝဲဒၣ်လၢဖုခ့သူနီၤ, ဘၣ်တၢ်ကိးလၢခ့သူခ့သူန့ၣ်, ဖဲန့ၣ်ခါဒုးတဖုဒံးဘၣ်တၢ်အလံၤ အဖိအလံၤတအိၣ်ဒံးဘၣ်နီၤ, နဒုး မ့ၢ်ဘၣ်တဲဖဲန့ၣ်ခါန့ၣ် ဖိသၣ်ခွါဒံးလီၤနီၤ, ဘၣ်တၢ်ကိးဝဲဒၣ်လၢခ့သူခ့သူနီၤ. ဒီးတၢ်လၢမိၤဆိခ့သူတဂၤအံၤန့ၣ် မ့ၢ်ဘၣ်တဲန့ၣ်နီၤ, အဝဲန့ၣ်အိၣ်စ့ၢ်ကီးဝဲဒၣ်ဒီးအဖုဖးဒိၣ်တဂၤနီၤ. ဒီးအဖုဖးဒိၣ်တဂၤန့ၣ် ဘၣ်တနံၤန့ၣ် တၢ်တဲအီၤနၤဧၢ, လံၤခွါခ့သူဧၢ, ဟဲလၢဖုအိၣ်တစဲးနၤဧၢ, အဃိန့ၣ်ဒီးတနံၤညါန့ၣ် ဖုအဲၣ်ဒိးကတဲနၤတၢ်တမံၤနီၤ. ဖုကအဲၣ်ဒိးတဲနၤတၢ်မနုၤလဲၣ်န့ၣ်, ဖုဒုးဖုဆိကမိၣ်သးန့ၣ်နီၤ, ဖုအဲၣ်ဒိးဘၣ်သးလၢနကလဲၤဃီန့ၢ် နကလဲၤတ့န့ၢ်ဝဲဒၣ်ကျိတခိၣ်နီၤ, ကျိလၢတီပျိယၤန့ၣ်န့ၣ် ဖဲန့ၣ်ကၠိအိၣ်လီၤတီပျိဒံးလီၤနီၤ, ကအိၣ်လၢချံၣ်သ့ၣ်ဒုးကအိၣ်က့ၤ ပှၤကသူလၢချံၣ်ကအိၣ်နာ်က့ ဘၣ်ဆၣ်သနာ်က့နီၤ, တၢ်တဲလၢ မိၤဆိခ့သူဖုခ့သူဝဲအံၤဒုးနီၤ, အဝဲဒၣ်န့ၣ်ဒုး လၢတီပျိအစိၤလံနီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ် အဖုန့ၣ်တဲအီၤဒ်လဲၣ်န့ၣ်, တၢ်တဲအီၤတၢ်လံၤခွါဧၢနီၤ, ဘၣ်ဃးလၢနခးကျိဒုးသ့လံနီၤ, နာ်က့န့ၣ်နီၤ, ဘၣ်ဃးလၢကျိန့ၣ်နီၤ ဖုဒုးကဃီလိနၤ, ဖုကဃီလိနၤကျိနီၤ, ဘၣ်မနုၤဃိလဲၣ်န့ၣ်, ဆူမဲာ်ညါလီၤလၢနဖိစိၤလံၤစိၤမ့ၢ်ဂ့ၤ, လီၤလၢနလံၤနလိၤစိၤလၢဆူမဲာ်ညါန့ၣ်နီၤ, နဃီကျိမ့ၢ်တဘၣ်ဘၣ်ဒ်န့ၣ်, အဝဲန့ၣ်ဒုး ကမ့ၢ်တၢ်ကလီကလီလၢနဂီၢ်လီၤနီၤ, ဘၣ်မနုၤဃိလဲၣ်, နသးန့ၣ် နအဲၣ်ဒိးကဲဘၣ်သးလၢမိၤဆိမ့ၢ်ဧါ. ဖဲန့ၣ်ဘျီဒီး အဝဲန့ၣ်အဖုတဲအီၤလၢကဃီလိအီၤစၢၤအီၤကျိဘျီဒီး အဝဲန့ၣ် ကျ့ထီၣ်ဃဲကျ့ထီၣ်ဒီနီၤ, ကျ့ထီၣ်ဃဲကျ့ထီၣ်ဒီလီၤန့ၣ် ပိာ်ထီၣ်ဖုခံနီၤ, အဖုန့ၣ်တဲအီၤဒ်, ပကလဲၤလီၤနီၤ, ပကလဲၤလၢတၢ်ပျိဝဲန့ၣ်ဒုး, ဖဲန့ၣ်ဒုး မ့ၢ်ဘၣ်တဲတီတီန့ၣ်နီၤ ကျိလၢနကဃီအဂီၢ်ဒုး, ဒီးသ့ၣ်လၢဖုစဲးလၢဖုဒၣ်မူပူၤလၢကျိလၢပှၤဃီဝဲန့ၣ်နီၤ, သ့ၣ်န့ၣ်ဒုး အိၣ်ဖဲန့ၣ်တစှၤထူၣ်ဘၣ်အဃိန့ၣ်ဒုး ပကလဲၤနီၤ. ဒီးဖုလံၤခံဂၤန့ၣ်လဲၤ တဲဝဲဒၣ်တဘျီန့ၣ်, လဲၤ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 တုၤလၢတၢ်ပျိဝဲဘျီန့ၣ်နီၤ, မိၤဆိဖးဒိၣ်ဖုခ့သူအဖုဒၣ်ဝဲန့ၣ်နီၤ, တၢ်တဲအီၤဒ်နၤဧၢ တၢ်လံၤခွါဧၢနီၤ, ဘၣ်ဃးလၢဖုကတဲနၤ ဘၣ်ဃးလၢနကဃီကျိအဂ့ၢ်န့ၣ်နီၤ, ဖုကတဲနၤဂ့ၢ်အကျိၤတကဲး တဲဝဲဒၣ်. ဘၣ်ဃးလၢနကဃီကျိနကတ့ကျိန့ၣ်နီၤ, တၢ်လၢကျိလၢတီပျိန့ၣ်, ပှၤတ့ဝဲဒုးအအိၣ်ကလုာ်ကလုာ်လီၤ. ပှၤတ့လၢသ့ၣ်သ့ၣ်နာ်က့အကလုာ်ကလုာ်လီၤနီၤ. အဃိန့ၣ်န့ၣ် မ့မ့ၢ်ဘၣ်ဃးလၢဖုအံၤဒ်န့ၣ်နီၤ, ဖုကတဲနၤတၢ်တမံၤ ဘၣ်ဃးလၢနကတ့ကျိနကတ့တီပျိန့ၣ်နီၤ, နကဘၣ်တ့ဝဲဒၣ်လၢကမၤထူၣ်နီၤ တဲဝဲဒၣ်. နကဘၣ်တ့ဝဲဒၣ်လၢသ့ၣ်ကမၤန့ၣ်, ဒီပုၢ်ဒီဝဲၢ်ဒ်သိးလၢဟးဃုခးတၢ်ဒီး အါတက့ၢ်လၢ ကသ့ၣ်ညါဝဲဒၣ်ကမၤထူၣ်နီၤ. အဝဲကမၤသၣ်န့ၣ် ဒ်သိးတၤဟိတၤဃီသ့ၣ်အီၣ်ဆူၣ်အံၤနီၤ, အဃိန့ၣ်ကမၤသၣ်န့ၣ် ကမၤန့ၣ်, ဖဲန့ၣ်န့ၣ် တၢ်တဲလၢအဖုန့ၣ်တဲအီၤလၢ နကျိန့ၣ်နီၤ နကဘၣ်တ့ဝဲဒၣ်လၢကမၤထူၣ်နီၤ, နကဘၣ်တ့လၢကမၤ နာ်က့ ဘၣ်ဃးလၢဖုတၢ်သ့ၣ်ညါဘၣ်ဃးလၢကျိဝဲအဂ့ၢ်န့ၣ်, တၢ်လၢနကတ့ကျိဝဲလၢကမၤန့ၣ်နီၤ, ဖုတဒုးသ့ၣ်ညါပှၤကူပှၤကညီ ပှၤဂုၤပှၤဂၤလၢအဂၤနီတဂၤဒံးဘၣ်နီၤ. မ့ၢ်ဝဲဒၣ် ဖုမၤဖုတ့ဘၣ်သးကျိအခိၣ်ပှဲၤကလုာ်လဲၣ် သ့ၣ်ပှဲၤကလုာ်လဲၣ်န့ၣ်, ဖုတူၢ်ဘၣ်ဖုသ့ၣ်ညါဘၣ်ဃးလၢကမၤထူၣ်န့ၣ်, ပှၤဝဲန့ၣ်ဒုးမ့ၢ်ယိယိဖိဘၣ်နီၤ သ့ၣ်ဝဲန့ၣ်, နကနၣ်လၢအမံၤန့ၣ်ဘၣ်လီၤဖုတဲ, ဘၣ်မနုၤဃိလဲၣ်န့ၣ် တၢ်လၢကမၤလံန့ၣ်, တုၤမ့ၢ်လၢနကျိန့ၣ်နီၤ, အမံၤမ့ၢ်ထီၣ်လၢ နကျိဝဲန့ၣ် မ့ၢ်မံၤထီၣ်လၢကမၤ ပၣ်ဃုာ်ဒီးကမၤလံန့ၣ်, နမၤဟးန့ၣ် အါတက့ၢ်နတိလီၤ, နကဘၣ်မၤလီၤ, နကဘၣ်မၤလီၤ, နကဘၣ်ခးလီၤ. တၢ်ဟိအတၢ်ဟီအထိၣ်ဂ့ၤအဆီမံၤအကွၢ်လၢတၢ်ကတိၤန့ၣ် နကဘၣ်တိၤ နကဘၣ်မၤလီၤတဲဝဲ. ပှၢ်တဘျီန့ၣ် မိၤဆိခ့သူန့ၣ်ဒုးကွၢ်တၢ်ဖုမဲာ်ဃဲနၤ ပှၢ်ဖု နတၢ်အံၤဒုး ယကနၣ်ဒုးလိၤညါနၤဖု, ဘၣ်မနုၤလဲၣ်န့ၣ်နီၤ. နၤတဂၤန့ၣ် ပှၤဟးဃုခးဝဲဒၣ်န့ၣ် အါတက့ၢ်လၢပှၤဟဲက့ၤကၠီနာ်က့ၤသ့ၣ်န့ၣ် တကၠီဒ်သိးနၤဘၣ်နၤဧၢ. နမ့ၢ်ဟးဃုခးတၢ်န့ၣ်နီၤ, နဟဲက့ၤကၠီညါတၢ်လၢအဒိၣ် အဆံးကတၢၢ်န့ၣ် တၢ်ဟိတၢ်ဃီလီၤနၤဧၢ. ပှၢ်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  နတဲကျိတခါအံၤအဂ့ၢ်ဘၣ်ဃးလၢသ့ၣ်ကျိအဒ့ၣ်အဝဲအဂ့ၢ်အဝဲဒုး ယဆိကမိၣ်သးဒုးဖု ယနာ်ညီက့ၤနၤဧၢ. ဖဲန့ၣ်လီၤန့ၣ် အဖုန့ၣ်ဃီလိကီၤနၤဧၢ ဖဲန့ၣ်, အဖုန့ၣ်ဃီလိကီၤကျိန့ၣ် နကဘၣ်ဃီယါန့ၣ် အဒ့ၣ်န့ၣ် နကဘၣ်ကျီယါန့ၣ် နဘၣ်ဃီယါန့ၣ်, နကျိဝဲန့ၣ် အပျီန့ၣ် နကဘၣ်တ့ထဲလဲၣ်, ဒ်သိးနခးကမုာ် နခးကဘျၢ, ဒ်သိးနကမၤက့ၤ နခးကမုာ် နကၠီကမုာ်အဂီၢ်န့ၣ် နကဘၣ်မၤဒ်လဲၣ်. တကးဒံးဘၣ်န့ၣ် ကျိန့ၣ်နီၤ, အတလံအတဆံမ့ၢ်ဂ့ၤ, နကဘၣ်တ့ယါလဲၣ်. ဘၣ်ဃးလၢနကျိအခံကီၢ်န့ၣ် နကျိဖဲနတီၢ်ပျိအပျီခံကီၢ်န့ၣ်, နကဘၣ်ကဲတံၢ်အီၤဒ်လဲၣ်, နကဘၣ်ကဲတံၢ်အီၤအပတီၢ်ထဲလဲၣ်. ပှၤ အဖုန့ၣ်သိၣ်လိမူနီၢ်နၤဧၢ. ဒီးတၢ်တဲလၢမိၤဆိဖုခ့သူန့ၣ်နီၤ, တုၤမ့ၢ်လၢအဖုန့ၣ်သိၣ်လိအီၤတၢ်ကန့ၣ်ဝံၤဘျီန့ၣ်န့ၣ် ပှၤ အဝဲဒၣ်န့ၣ်နီၤ, ဃီလိာ်သးဝဲဒၣ်န့ၣ် ဒီတနံၤညါန့ၣ်, ကျိတကျီၢ်န့ၣ်ဒုးတကဲထီၣ်ဒံးဘၣ်နီၤ. ဘၣ်ဆၣ်သနာ်က့ဒုးပှၤကွၢ်ဒုး လီၤဂာ်ထီၣ်လၢကျိလံနၤဧၢ. ဒီးတ့ညါဝဲဒီနွံနၤဧၢဖဲန့ၣ်, အဖုန့ၣ်ခိးကွၢ်ဟုၣ်အီၤခီခီ အဖုတဲလိအီၤနၤ, ဒီးအဝဲန့ၣ်မ့ၢ်ဘၣ်တဲန့ၣ်နီၤ, တမ့ၢ်ညီလၢလဲၤတ့ကျိလၢပှၢ်ပူၤခဲလၢာ်တမ့ၢ်ဘၣ်နီၤ. အဝဲလဲၤကျီန့ၢ်ကမၤ, လဲၤမၤန့ၢ်ကမၤ, အဝဲအသ့ၣ်က့ဝံၤလီၤန့ၣ် အဝဲန့ၣ်ဟဲက့ၤတီ ဟဲက့ၤယီၤဝဲဒၣ်ဒီး ဟဲက့ၤတ့ဝဲဒၣ်ကျိလၢဟံၣ်န့ၣ် တဲဝဲ ဟဲက့ၤတ့လၢဟံၣ်န့ၣ် ဟဲက့ၤတ့ညါကျိတခိၣ်န့ၣ်န့ၣ်, တ့ပသ့ဝဲတဲဝဲဒၣ်ခံနွံသၢနွံန့ၣ်, တုၤလၢကဲထီၣ်ယံာ်ဘျီန့ၣ်နီၤ, ပှၤလီၤဂာ်ကျိအံၤလီၤနၤဧၢ. ပှၤတဘျီန့ၣ်ဒီးအဖုဒုး ကွၢ်လီၤလံ, တၢ်လံခွါဖိဧၢနီၤ, နကျိတမီၢ်အံၤဒုးတစိၤဒံးဘၣ်နၤ. အဃိန့ၣ်ဒုး ဖုကွၢ်န့ၣ် ဖုကွၢ်ဂ့ၤညီက့နၤဧၢ, နတ့ကျိတကျီၢ်အံၤဒုး, အဃိန့ၣ်ဒုး ဖုနာ်သပှၢ်ကတၢၢ်လၢနသူအီၤကသ့န့ၣ်လီၤနီၤ. ဒီးဖဲန့ၣ်ဘျီန့ၣ်ယၤ တၢ်တဲဝဲဒၣ်လၢ မိၤဆိဖုခ့သူန့ၣ်, အဝဲန့ၣ်အဖုတဆံန့ၢ်အကျိမူနီၢ်နီၤ. ဘၣ်ဃးလၢအခံကဲဝဲဒၣ်ဖဲ ကျိအခံအိၣ်ဒီးအကဲ ပှၤကဲတံၢ်ဝဲဒၣ်ဖဲဒ်သိးလၢအတဆံအကဲသ့ၣ်န့ၣ်, အဖုမၤန့ၢ်အီၤမူနီၢ်နၤဧၢ. အဖုဘၣ်ယိၣ်လၢတခီတဘျီန့ၣ် နကျိန့ၣ်နီၤ, အခံကဲမ့ၢ်တဘၣ်ဂီၢ်ဘၣ်န့ၣ်, နခးတီၢ်တၢ်လၢတီၢ်ပျိၢ်န့ၣ်, မၤသံပှၤကူအကစူၤကစၢ်အါဒိၣ်မးနီၤ. တနီၤနီၤန့ၣ် ဘျးအ့ၣ်ဖၢပ့ၢ်ကနမဲာ်သၣ်န့ၣ် ထီၣ်လၢဒီဘ့ၣ်သ့, တကးဒံးဘၣ်န့ၣ်နီၤ နကျိအပျီဒီးအခံအကဲမ့ၢ်တဘၣ်ဂီၢ်ဘၣ်န့ၣ် နခိၣ်သၣ်ဃံဖျိနမဲာ်တကွီၤ လီၤပှီၤသ့လီၤနီၤ, ဒီးနသံသ့လီၤ. အဃိန့ၣ် အဖုန့ၣ်ကွၢ်ဝဲဒၣ်မူနီၢ် အဖုကွၢ်န့ၢ်အကျိ အဖုတဆံန့ၢ်အကျိ အဖုမၤန့ၢ်အကျိမူနီၢ်နီၤ. ဒီးမ့ၢ်ဘၣ်တဲလၢအဖုဘျီန့ၣ်နီၤ, အဖုဒုး တၢ်တဲအီၤဒ်လဲၣ် တၢ်လံၤဖိ ဖုကစးကွၢ်န့ၢ်နကျိနီၤ. အဖုဒုးခးကွၢ်န့ၢ်အကျိ အဖုန့ၣ်နီၤ မ့ၢ်ဘၣ်တဲန့ၣ် မၤကွၢ်န့ၢ်အကျိမူနီၢ်ဝံၤဘျီန့ၣ်, ပှၤအဖုခးဒုးကျိတကျီၢ်အံၤဒုး တီၢ်ပျိၢ်တကျီၢ်အံၤဒုး ဘျၢညီနီၢ်ကီၢ်ယံၤနၤဧၢ, ဘျၢညီမူနီၢ်နၤ, အဖုနာ်က့စဲးညီယံၤနၤဧၢနၤ, အလၤလၤလၤ တၢ်လံၤဖိ နကျိတကျီၢ်အံၤဒုး ခးတၢ်ဒီးဘျၢ ခးတၢ်ဒီးမုာ်နၤ, ဘၣ်ဆၣ်သနာ်က့န့ၣ်နီၤ ဖုကတဲနၤဒံး တၢ်လၢကျိန့ၣ်နီၤ, နအဲၣ်ဒိးခးဘၣ်သးလၢနကနၢၤပှၢ်မ့ၢ်န့ၣ်, နလိၣ်ချံန့ၣ်လိၣ်ယဲဖုတဲ, နလိၣ်ချံန့ၣ်လိၣ်ယဲ, တၢ်လၢနလိၣ်ချံန့ၣ်နီၤ ဖုကတဲနၤဒ်အံၤလီၤနီၤ. အံၤ, ဖုဝဲဒၣ်ဖုခးဘၣ်ဃးဝဲဒၣ်လၢဖုခးတၢ်လၢအဒိၣ်အထီ, မနုၤလီၤလၢပှၢ်ဖးယီၤသ့ၣ်တဖၣ်အပူၤန့ၣ်, ဖုတခးကျီလၢ ဖုတခးကြီဝဲဒၣ်ကျိ လိၣ်ချံကလီကလီဘၣ်. လိၣ်ချံန့ၣ်န့ၣ် ဖုခးလၢစ့ညၣ်လီၤ. အဃိန့ၣ်ဒီးဖုန့ၣ် မ့ၢ်ဘၣ်တဲန့ၣ် ဖုစ့ညၣ်အိၣ်ဖးအါဒံးညါနီၤ. အဃိန့ၣ်န့ၣ် မ့ၢ်ဘၣ်တဲတီတီန့ၣ်နီၤ ဖုဒုးကပီၤန့ၢ်နၤလၢစ့ညၣ်န့ၣ်လီၤ, လိၣ်ချံလၢစ့ညၣ်လီၤ. ဘၣ်ဆၣ်သနာ်က့နီၤ တုၤမ့ၢ်လၢနမ့ၢ်ဆူမဲာ်ညါလၢနဖိမ့ၢ်လံၤမ့ၢ်ဆူမဲာ်ညါဘျီန့ၣ် နမ့ၢ်ထံၣ်ဘၣ်ဖုးစ့ညၣ်မ့ၢ်ဂ့ၤန့ၣ် တဘၣ်သူကလီတဂ့ၤနီၤ ဖုတဲ. နမ့ၢ်အဲၣ်ဒိးခးဘၣ်သးလၢ နမ့ၢ်အဲၣ်ဒိးနၢၤဘၣ်သးလၢ နနၢၤပှၢ်နခးကျိ နနၢၤပှၢ်ဒ်န့ၣ် ဖုကတဲနၤ, နတ့န့ၢ်လိၣ်ချံလၢစ့ညၣ်န့ၣ် နခးန့ၣ် တကဲထီၣ်ဘၣ်န့ၣ် တအိၣ်နီတထံၣ်ဘၣ်, ကဲထီၣ်ကိးထံၣ်ဒဲးလီၤ ဖုတဲ. ဒီးဖဲန့ၣ်ဘျီန့ၣ် တၢ်တဲလၢမိၤဆိဖုခ့သူန့ၣ်နီၤ, တုၤမ့ၢ်လၢဖုန့ၣ်တဲပၠးအီၤတၢ်ကန့ၣ်ဝံၤအလီၢ်ခံန့ၣ် အဝဲနာ်က့ပှၤ ဟးပှၢ်န့ၣ်ဆူၣ်ထီၣ်လီၤနၤဧၢ. ဟးပှၢ်ဝံၤဒီးဆူၣ်ထီၣ်က့ၤ ဖဲသဝီတဖျၢၣ်န့ၣ်အပူၤန့ၣ်နီၤ, ပှၢ်တၢ်တဲလၢမိၤဆိဖုခ့သွံန့ၣ် အဝဲမံၤဒိၣ်ထီၣ်လံနၤဧၢ. ဖဲသဝီတဖျၢၣ်န့ၣ်အပူၤဒီး ပှၤခးပြၢအီၤဘၣ်ဃးလၢမိၤဆိ ဟးဃုခးတၢ်နာ်က့ ပှၤဟးဃုခးပြၢဒၣ်မိၤဆိဖုခ့သွံန့ၣ် တနၢၤနီတဂၤလၢၤဘၣ်နီၤ. မိၤဆိဖးဒိၣ်လၢညါကတကျးနာ်က့န့ၣ် ခးပြၢဝဲဒၣ်မိၤဆိဖုခ့သွံတန့ၢ်နီတဂၤလၢၤဘၣ်. ဒီးဖဲန့ၣ်လီၤန့ၣ် မိၤဆိဖုခ့သွံန့ၣ်နီၤ, အဝဲန့ၣ်ဒုးပှၢ် ဘၣ်တနံၤန့ၣ် အဝဲဟဲက့ၤဆူအဖုအိၣ်န့ၣ် တဲဖုဧၢ, မ့ၢ်နီၢ်ကီၢ်လီၤနီၤဖု, ကျိလၢကမၤန့ၣ် တ့လၢကမၤထူၣ်တခါဒ် ဟးဒီးအါတက့ၢ်လၢကဘၣ်မၤ ကဘၣ်ခး ကဘၣ်မၤ ကဘၣ်ခးလဲၤလဲၤလီၤနၤ, ဟးဒုးတိၢ်ကီၢ်နၤ, ပှၢ်နကျိခါဒုးသူမုၢ်နီၢ်ကီၢ်နၤဖု. ပှၢ်ဖဲန့ၣ်လီၤဒီးဖုတဲအီၤ တၢ်လံၤခွါဧၢ, ဖုတဲနၤဝံၤလံဒီး ဘၣ်ဃးလၢကျိန့ၣ်နီၤ နမ့ၢ်တ့အဒ့ၣ်လၢကမၤထူၣ်န့ၣ်ဒုး ကမၤန့ၣ်ဒုး မ့ၢ်တကဲထီၣ်ဒိၣ်ဘၣ်န့ၣ် ကဲထီၣ်ဆံးလီၤဖုတဲ, နဟါနာ်က့န့ၣ် တပျံၤကြီကြီဘၣ်. ပှၢ်ဒီးဖုလံၤခံဂၤန့ၣ်ယါနီၤ, ဖဲန့ၣ်ဘျီန့ၣ် အဖုတဲအီၤဒ်အံၤ, တၢ်လံၤဖိဧၢ, မ့ၢ်ကၢ်န့ၣ်တမံၤဂ့ၤတမံၤဂ့ၤန့ၣ်နီၤ, အဝဲနဟးဃုခးတၢ်ဖုတဲ မ့ၢ်ဖုဒုးဖုပှၢ်ထီၣ်လံမး, အဃိန့ၣ်ဒုးဖုခိးဆဲးသွဲန့ၢ်နၤဒီးလၢပှၤကူပှၤကညီလၢ နမ့ၢ်ခးဆါထီၣ်တၢ်ဖံးတၢ်ညၣ်မ့ၢ်ဂ့ၤ, နမ့ၢ်ဃုခးတၢ်မ့ၢ်န့ၢ် ဘၣ်ဃးလၢတၢ်ဘီနၢၤမ့ၢ်ဂ့ၤ, ဘၣ်ဃးလၢတၢ်နၢၤဒ်သိးတၢ်ဖးနၢၤမ့ၢ်ဂ့ၤ, တၢ်ဖးတဒံမ့ၢ်ဂ့ၤ, ဘၣ်ဃးဝဲဒၣ်လၢဘီၣ်သိၣ်မ့ၢ်ဂ့ၤ, ဘီၣ်သိၣ်ဘ့ၣ်မ့ၢ်ဂ့ၤ, တၢ်ဟိဧါ တၢ်ဃီဧါနၢၤသ့ၣ်တဖၣ်န့ၣ် ဖုခိးဆါန့ၢ်နၤတဲဝဲ. ဒီးဖဲန့ၣ်ဝံၤဘျီန့ၣ်ဒီး မ့ၢ်ဘၣ်တဲလၢမိၤဆိဖုခ့သူန့ၣ်ဒုး တဲဘၣ်ဝဲဒၣ်အဖုန့ၣ်, ဖု, မ့ၢ်ကၢ်န့ၣ်ခီဒုးဒီး လံၤဖိကမၤလၢအဂ့ၤကတၢၢ်သုနၤ. မ့ၢ်ဘၣ်တဲန့ၣ်နီၤ, ပှၤ အဖုန့ၣ်ဒုးဆိကမိၣ်ဒံးနၤဧၢ, အလၢ်လၢ် တၢ်လံၤဖိဝဲဒုး ကလိၣ်ဘၣ်သးလၢဒီတဘ့ၣ်န့ၣ်နၤ, ဟးလၢပှၢ်ပူၤဒီး ဘၣ်မၤန့ၢ်အီၤဒီတဘ့ၣ် တၢ်အံၤဒုး ကမၤန့ၢ်အီၤဒီလၢအ့ၣ်အ့ၣ်လၢဒီလၢအဂ့ၤဂ့ၤလၢ မ့ၢ်ဘၣ်ကျီသ့ၣ်ဖိဝၣ်ဖိန့ၣ်သိး စုဒုၣ်ခီၣ်ဒုၣ်နာ်က့လၢ ကျီကၢ်န့ၣ်, ကဃုန့ၢ်အီၤဒီလၢထးလၢကါလ့လၢ ထးလၢအဂ့ၤဂ့ၤတဘ့ၣ်နီၤ. ဖဲန့ၣ်ဘျီန့ၣ် ပှၤ အဖုန့ၣ်ဒုးသိၣ်လိလံနၤဧၢ, အဖုသိၣ်လိအီၤနၤ တၢ်တဲအီၤလၢလံၤဖိ နဟးဃုခးဘၣ်ယတၢ်ပှဲၤဘၣ်လံနီၤ, ဖုကတ့န့ၢ်ဆိနၤလၢဒီသီတဘ့ၣ်နီၤ, မ့မ့ၢ်လၢဖုဒီတဘ့ၣ်န့ၣ်ဒုး ဟးဝံၤလၢာ်တဂ့ၤတဲဝဲဒၣ်, ဖုကတ့န့ၢ်လၢအသီတဘ့ၣ်နီၤ. ပှၤတဘျီန့ၣ် အဖုန့ၣ်တ့န့ၢ်အီၤဒီနၤဧၢ, အဖုန့ၣ်ပိာ်န့ၢ်အီၤဒီန့ၣ် ပိာ်မးပိာ် ပိာ်မးပိာ် တနံၤတကဲထီၣ်ဘၣ် ခံနံၤတကဲထီၣ်ဘၣ် ပိာ်ညါဝဲသၢနံၤန့ၣ် တဲဝဲဒၣ်ဒီတဘ့ၣ်န့ၣ် ပိာ်ဝဲဝံၤဘျီန့ၣ်ဒီး ပှၤမၤဘၣ်ဂီၢ်မၤဘၣ်ဒွါနီၤ, ဘျီန့ၣ် စံၣ်ဝဲဒၣ်ဒီအကနၣ်နီၤ, စံၣ်ဝဲဒၣ်ဒီတဘ့ၣ်န့ၣ် အကနၣ်န့ၣ် ပှၤအိၣ်ညါဖှဲကၢကနၣ်န့ၣ်, ပှၤတဘျီန့ၣ် ကျီစးကွၢ်တၢ်လံနၤဧၢ, ကျ့ဝဲဝံၤကျီစးကွၢ်တၢ်နာ်က့န့ၣ်, မ့ၢ်ဘၣ်ဃးလီၤနကျီလၢဖှ့အလဲသ့ၣ်, သူအလဲသ့ၣ်န့ၣ် ဒီတဘ့ၣ်န့ၣ် အကနၣ်န့ၣ်နီၤ တပီၢ်က့တပီၢ်ဃီနီတစဲးဘၣ်နၤ. အါ, တဘျီညါဒ်န့ၣ် အဖုန့ၣ်ဒုးကွၢ်လီၤတၢ်လံၤဖိဧၢ ပှၤနဒီဝဲဒုးဘၣ်ဂီၢ်လံအဖုတဲ, တဘၣ်ကိၢ်ဘၣ်ဂီၤလၢၤဘၣ်. ဘၣ်ဆၣ်သနာ်က့န့ၣ် နလိၣ်ဘၣ်ဒံးလၢ နဒီအကြီဒံးနီၤ, နဒီတြီလိၣ်ဒံး, နဒီအကြီန့ၣ်, ဘၣ်ဃးလၢဒီကြီန့ၣ်နီၤ ဖုကတဲနၤဒံးလီၤနီၤ. လၢဖုသူမူဖုသကိးဒီး ဖုတဟးတဲဘၣ်ပှၤကညီနီတဂၤဒံးက့ဘၣ်နီၤ. အဃိန့ၣ်န့ၣ် ဖုကတဲနၤတၢ်တမံၤ ဖုကတဲနၤဒံးလီၤနီၤ, ဖုတၢ်ကူၣ်ဘၣ်ကူၣ်သ့လၢဖုသ့ၣ်ညါ ဖုလဲၤခီဖျိဘၣ်ဒီး ဖုပလၢၢ်ဘၣ်လၢအလီၤတိၢ်လီၤဆီန့ၣ်, ဘၣ်ဃးလၢနဒီအကြီန့ၣ်နီၤ, နကဘၣ်တ့ဝဲဒၣ်လၢဒီးကၣ်တဲဝဲဒၣ်. နကဘၣ်တ့ဝဲဒၣ်နဒီအကြီန့ၣ် နကဘၣ်တ့လၢဒီးကၣ်လီၤဖုတဲ, ဒီးကၣ်အထူၣ်န့ၣ်နီၤ. ဖဲန့ၣ်ဘျီဒီးပှၤ အဝဲနာ်က့စံးဖုနၤဧၢ, ဒီးဖုဧၢနီၤ, ဘၣ်ဃးလၢဒီးကၣ်အထူၣ်ဒီး ဒီအကြီန့ၣ် ဘၣ်ထွဲဘၣ်ဃးလိာ်သးဒ်လဲၣ်. တၢ်တဲဝဲဒၣ်လၢအဖုန့ၣ်နီၤ, တၢ်တဲအီၤလံၤခွါဧၢ, နသံကွၢ်တၢ်န့ၣ်ဆ့ၣ်နီၤဖုတဲ, ဆ့ၣ်နီၤ, ဆ့ၣ်နီၤ, ဆ့ၣ်နီၤအီၣ်တဘျုးတၢ်ယါမ့ၢ်ဝံၤဘျီန့ၣ်, ပကလဲၤပီၢ်လိာ်သးခံ ပကလဲၤကျီန့ၢ်ဒီးကၣ်ထူၣ်လၢအထူၣ်လၢပှၢ်ထီၣ်တစဲးတထူၣ်, ဘျီန့ၣ်ဖုကတ့ယနၤဒီအကြီနီၤ. ဖဲလီၤန့ၣ်ခံဂၤန့ၣ် အီၣ်တဘျုးတၢ်ယါနီၤ, ဆ့ၣ်နီၤအီၣ်တဘျုးတၢ်ယါတဲသကိးတၢ်ဃဲဃဲဒီဖုလံၤခံဂၤန့ၣ်. ဖဲန့ၣ်ဘျီဒီးပှၤ အဝဲနာ်က့ကွၢ်ထီၣ်ဖုမဲာ်ဃဲဒီးဖုလဲၤဟီယါ တဲဝဲဒၣ်, ဒီးလဲၤယါနီၤ ဒီဖုလံၤခံဂၤန့ၣ်, ပီၢ်လိာ်သးခံန့ၣ်လဲၤဝဲဒၣ်န့ၣ်, ဒီးတၢ်ဒီးကၣ်ဒၣ်အထူၣ်တဒၣ် နဟးဒၣ်နထံၣ်တလံလီၤဝဲ. ဒီးဖဲန့ၣ်ဘျီန့ၣ် အဖုန့ၣ်တဲအီၤဒ်အံၤနၤဧၢ, တၢ်လံၤခွါဧၢ, နလဲၤကွၢ်တ တၢ်တထူၣ်န့ၣ်ဒုးပှၢ်လံနၤ, ဒီးကါတထူၣ်န့ၣ်ဒုးဖးပှၢ်လံ. အဃိန့ၣ်ဖုတဲ ကလီလီၤ, ကလီလီၤဟံးညီဘၣ်တဘၢးဒၣ်န့ၣ်, အဃိန့ၣ်ဒုးဖုကတ့နၤဒီကြီနီၤ, လီၢ်ခံန့ၣ် ဆူမဲာ်ညါလီၤလၢနဖိကၠိလံၤဆိန့ၣ်, နဖိကၠိလံၤဆိန့ၣ် နတ့ဒီကြီကသ့န့ၣ်. ဖဲမ့ၢ်န့ၣ် အဖုန့ၣ် ကျီန့ၢ်အီၤဒီကြီနီၤ, အဖုန့ၣ်ကျီဒီကြီခီခီလၢအဖုတဲအီၤဒီး ဘၣ်ဃးလၢဒီးကါထူၣ်အဂ့ၢ်နၤဧၢ. ဖဲန့ၣ်အဖုတဲအီၤဒ်အံၤ, တၢ်လံၤခွါဧၢ, ဘၣ်ဃးလၢဒီးကါထူၣ်နတ့ဒီကြီန့ၣ် အတၢ်ကဲဘျုးကဲဖှိၣ်န့ၣ် အခီပညီန့ၣ်မ့ၢ်ဒၣ်ဒ်အံၤလီၤ. တၢ်လၢဒီးကါန့ၣ် အခီပညီန့ၣ် ပှၤသးပှၢ်လၢပျၢၤန့ၣ် ကိးလၢ ဒီ ဒီးကါ ဒီးကါ, မ့ၢ်တဲလၢပှၤတနီၤနီၤကလုၢ်ကျိာ်ဒီး ကတဲလၢဒီးကါ, ဒီးကါယါန့ၣ်မး အခီပညီန့ၣ် ဒီးယဲလီၤ ကါယဲမး. ဖဲန့ၣ်န့ၣ် မ့ၢ်ဘၣ်တဲလၢဒီးကါန့ၣ်နီၤ အဖုန့ၣ်တဲအီၤဒ်အံၤလီၤ. ဘၣ်မနုၤဃိလဲၣ်ဒီးကါန့ၣ်နီၤ, တုၤမ့ၢ်လၢနကၠီဝဲဒၣ်ဒီနီၤ, ဒီးနဒီကြီန့ၣ် အိၣ်ဃါလၢဒီးကါလံမ့ၢ်ဧါ. ဝဲန့ၣ်ဒုးန့ၣ်ဖုတဲ အါတက့ၢ်လၢနကဘၣ်ဒီး, ဒီးနကဘၣ်ဘျၣ်လီၤ, နကဘၣ်ကါအီၣ်တၢ်ဖံးတၢ်ညၣ်, နကဘၣ်ကါလီၤတၢ်ဖံးတၢ်ညၣ်, နကဘၣ်ဒီးလီၤ, နကဘၣ်ကျီလီၤ, နကဘၣ်ကါလီၤတၢ်ဖံးတၢ်ညၣ် လဲၤလဲၤလီၤဝဲဒၣ်န့ၣ်. အဃိန့ၣ် တၢ်လၢဖုကတဲနၤ တၢ်လၢဒီးကါဝဲန့ၣ် မ့ၢ်ဘၣ်တဲနၤတီတီန့ၣ် ဖုကၠီဖုတ့ဒီကြီန့ၣ် အမုာ်ကတၢၢ်လီၤ. တကးတဘၣ်န့ၣ် ဘၣ်မနုၤဃိလဲၣ်န့ၣ် ဖုကတဲနၤ တၢ်လၢကမၤန့ၣ်နီၤ, တၢ်လၢကမၤဒီးဒီးကါန့ၣ် အဝဲန့ၣ်အကဲလိာ်သးလီၤဖုတဲ ဘၣ်မနုၤဃိလဲၣ်န့ၣ်, နကျိန့ၣ်နီၤ, နကျိအဒ့ၣ်န့ၣ် အိၣ်ဃာ်လၢကမၤ, ကမၤသံတၢ်, ကမၤသံဆၣ်ဖိကီၢ်ဖိ, ကမၤသံကလူၤဃုခးသံတၢ်, ကမၤ, အိၣ်လၢကမၤဃာ်တၢ်လဲၤလဲၤလီၤ. တကးဒံးဘၣ်န့ၣ် နဒီနီၤ, နဒီဒီးနဒီအတြီၤ, နဒီနာ်က့န့ၣ် အတြီၤန့ၣ် အိၣ်ဃာ်လၢ ကဒီလီၤ ကကၣ်လီၤ, ကဒီလီၤ ကကၣ်လီၤ, ကဒီလီၤ ကကၣ်လီၤ ကကါလီၤ. အဃိန့ၣ်န့ၣ် အိၣ်န့ၣ်ထဲလၢ တၢ်ထူၣ်တၢ်ကိၤလဲၤလဲၤလီၤဖုတဲ. အဃိန့ၣ်န့ၣ် ဘၣ်ဃးလၢတၢ်ဝဲဒီး ဖုတၢ်လဲၤခီဖျိနီၢ်ကီၢ်ဒီး ဖုတဲနၤနီၢ်ကီၢ်န့ၣ်လီၤ. ပှၤတဘျီန့ၣ်ယါနီၤ, တၢ်တဲလၢမိၤဆိဖုခ့သူန့ၣ်ဒီး ကျၢၤကျါလီၤညီအခိၣ်မဲာ်မဲာ်နၤ ကနၣ်ထံညီဝဲဃဲဃဲ, ကမၤ ကမၤ, ကမၤဒုးလီၤတံၢ်ဝဲဒီး တၢ်ကျိဒီးနတ့လၢကမၤတၢ်အဂီၢ်ဒီး လၢနကခးသံတၢ်အဂီၢ်ဒီး လၢကဟးဃုအီၣ်ဆၣ်ဖိကီၢ်ဖိလၢကခးသံကမၤတၢ်အဂီၢ်လီၤနၤဧၢ. တကးဒံးဘၣ်နၤ အဒီကၣ်, ပှၤကိးပှၤကါလီၤတၢ် ဒီကၣ်အီၤ, ကဲထီၣ်လံ. တဘျီညါဒုးန့ၣ် အဝဲကျၢၤကျါလီၤအခိၣ်မဲာ်မဲာ်ကွၢ်ထီၣ်ဖုနံၤမိၢ်လံ မိၢ်လံနီၤ. ဖဲန့ၣ်ဘျီန့ၣ် တဲဘၣ်ဖုန့ၣ် ဖုဧၢ, တၢ်ဘျုးတၢ်ဖှိၣ်လၢနဒုးသ့ၣ်ညါဒီးနမၤစၢၤယၤန့ၣ်လီၤနၤ. တဘျီန့ၣ်ယါ, အဝဲဒၣ်န့ၣ်ဒုး ပှၢ်ဖုတ့ယီၤဒီကြီလၢဒီကၣ်ထူၣ်ယၤန့ၣ် အဝဲသးခုတံၢ်နၤဧၢ, အဖုန့ၣ်တ့န့ၢ်တလံအတဆံ, ပှၢ်မၤန့ၢ်အီၤမူနီၢ်နၤဧၢ. ပှၤဒီတဘ့ၣ်နာ်က့ဒီလၢကျၢၤသးတဘ့ၣ်န့ၣ်, ဒီးအဒီကြီတဖျၢၣ်ဘ့ၣ်နာ်လၢဘၣ်ဂီၢ်နၤ. ဖဲန့ၣ်ဘျီဒီးအဖုနာ်က့ဒီး ဆိၣ်ဂ့ၤဆိၣ်ဝါနၤဧၢ. အဖုဆိၣ်ဂ့ၤဆိၣ်ဝါ ဖုတဲလၢ လံၤခွါဖိဧၢ, ဖုဒုး ဖုတၢ်အိၣ်မူန့ၣ်နီၤ, ဘၣ်ဃးဝဲဒၣ်လၢဖုတၢ်လဲၤခီဖျိန့ၣ်ဒီး ဘၣ်ဃးလၢမိၤဆိတကပၤန့ၣ်ဒီး အပတီၢ်ဒီးတမီၣ်အံၤလီၤနၤ, ဘၣ်ဃးလၢပှၤဂုၤပှၤဂၤဒီး အဂ့ၢ်အကျိၤကလဲၣ်ကလီၢ်ဒီး ဖုတၢ်လဲၤခီဖျိ ဖုတဃုသ့ၣ်ညါပှၤကူပှၤကညီ ဘၣ်ဃးလၢ ပှၤဂၤဂ့ၢ်န့ၣ်ဒီး ဖုတသ့ၣ်ညါဘၣ်နီၤ. မ့မ့ၢ်လၢဖုဂ့ၢ်ဖုကျိၤဒီး ဘၣ်ဃးလၢမိၤဆိအဂ့ၢ်န့ၣ်ဒီး ဖုတဲနၤဘၣ်ဃးလၢ ဒီဒီးကျိအဂ့ၢ်အကျိၤဒီး ပှဲၤပှဲၤလီၤတဲဝဲဒၣ်. တဘျီန့ၣ်ယါနီၤ, အဖုန့ၣ်မ့ၢ်မၢဟးလၢပှၢ်ပူၤန့ၣ်နီၤ, ပှၢ်တလိၣ်လဲၤဘၣ်နၤ တဲဝဲ မ့ၢ်ဝၢ်လီၤပှၢ်မ့ၢ်လဲၤထီၣ်လၢပှၢ်ပူၤန့ၣ် တိလီၤနၤ, တၢ်ဟိဧါ တၢ်ဃီဧါ, ခး, ဒီးအဝဲန့ၣ်ဘၣ်ကိးလီၤကါလီၤန့ၣ် ဒီးတၢ်ဒီဒီး အဒီကြီဒီးအဒီန့ၣ်နီၤ, ဘၣ်ဂီၢ်ပြဲးနၤဧၢ, ဟးတိကီၢ်ကဲထီၣ်ကိးထံၣ်နၤ. ပှၢ်တဘျီန့ၣ်ဒီး အဝဲဒၣ်န့ၣ်နီၤ ဆါ, ဟဲက့ၤဆါတၢ်ဟိနၢၤတၢ်ဃီနၢၤ, ဆါအီၣ်တၢ်ဖံးတၢ်ညၣ် ဆါအီၣ်တၢ်ဟိညၣ်တၢ်ဃီညၣ် ဆါအီၣ်တၢ်ဖံးတၢ်ညၣ်ထိးမံၤညၣ်, ပှၢ်တဘျီန့ၣ် အဖုန့ၣ်အိၣ်ခိးဆါန့ၢ်အီၤလၢဟံၣ်လီၤနၤဧၢ. ဒီးသဝီတဖျၢၣ်နာ်က့န့ၣ် တၢ်တဲဝဲဒၣ်ဘၣ်ဝဲဒၣ်လၢ ဒ်သိးသဝီလၢအဂုၤအဂၤသ့ၣ်တဖၣ်နာ်က့ လ့ၣ်ထီၣ်လ့ၣ်လိၤန့ၣ် ဘၣ်ကျဲနီၤ. လ့ၣ်ထီၣ်လ့ၣ်လိၤဘၣ်ကျဲဘျီန့ၣ်န့ၣ် ပှၤအဖု မိၤဆိဖုခ့သူအဖုန့ၣ် အဝဲဆါတၢ်ဟိတၢ်ဃီတၢ်ဖံးတၢ်ညၣ်တခါယိယိတမ့ၢ်ဘၣ်နၤဧၢ. အဝဲန့ၣ်ဆါအီၤဒီးသ့းနီၤ, ဆါအီၤဒီးသ့း, ဖီဆါအီၤဒီးကသူနၤဧၢ, ဖီဆါအီၤဒီးတၢ်မံလၢ်ကသူ, ပှၢ်ပှၤလ့ၣ်ထီၣ်လ့ၣ်လိၤညါန့ၣ် မီၤခိၣ်သ့ၣ်တဖၣ်လ့ၣ်ထီၣ်လ့ၣ်လိၤန့ၣ် ပှၢ်ပှၤပှ့ၤအီၣ်ပှၢ်, မ့ၢ်ဘၣ်တဲန့ၣ် အဝဲသ့ၣ်န့ၣ် တလိၣ်ဘၣ်ဖဲးအီၣ်ဃုာ်ဖဲးအီၣ်သံ ကျိၣ်စ့လၢဆါအီၣ်ကသူ ဆါအီၣ်မ့ၤကသူန့ၣ် မ့ၢ်န့ၢ်န့ၣ် လဲၤပှ့ၤဘုဘ့ၣ်ဟုသးဒီးဟဲက့ၤဒီးမၤအီၣ်ဒၣ်ဝဲဒၣ် လုၢ်အီၣ်သးသမူယါန့ၣ်လီၤနီၤ. ဖဲန့ၣ်ဘျီန့ၣ် မိၤဆိဖုခ့သူန့ၣ် မ့ၢ်ဘၣ်တဲာ်လၢအဖုၣ်န့ၣ်, တချုးလၢအဖုၣ်န့ၣ် အသးသမူကဟးထီၣ်ဒံးဘၣ်န့ၣ် အဖုၣ်န့ၣ် တၢ်တဲအီၤဒ်အံၤနၤဧၢ တၢ်လံၤဖိဧၢနီၤ, ဖုဟ့ၣ်တ့ၢ်နၤဝဲဒၣ် က့ညၣ်တကတံၤနီၤ. က့ညၣ်တကတံၤန့ၣ် ဖုတဲဒီးလၢနကဟးပှ့ၤအီၣ်ပှ့ၤအီတၢ်တမ့ၢ်ဘၣ် အဂီၢ်တမ့ၢ်ဘၣ်တဲဝဲ, သူအီၤလၢနကခးဝဲဒၣ်ဆၣ်ဖိကီၢ်ဖိလၢ နကတ့လိာ်ချံအဂီၢ်တီတီလီၤ တဲဝဲဒၣ်က့တကတံၤန့ၣ်. ဖဲန့ၣ်ဘျီဒီး မိၤဆိဖုခ့သူန့ၣ် ဒုးကွၢ်လၢဖုမဲာ်ဒီးတဲဖု နမ့ၢ်တဲယၤယဲန့ၣ်န့ၣ်နီၤ, ယကကနၣ်ဝဲဒၣ်နကလုၢ်နီၤ. စးထီၣ်ဖဲန့ၣ်ဘျီန့ၣ် ပှၤ အဝဲန့ၣ် လၢအဖုတအိၣ်လၢၤဘၣ်ဝံၤအလီၢ်ခံန့ၣ်နီၤ, အဝဲန့ၣ်တ့ညါလိာ်ချံန့ၣ် လိာ်ချံဘၣ်ညါန့ၣ် တ့ညါလၢက့ညၣ်လဲၤလဲၤနီၤ. စးထီၣ်ဖဲန့ၣ်ဘျီန့ၣ် အဝဲမံၤဒိၣ်ထီၣ်လံနၤဧၢ, အမံၤဒိၣ်ထီၣ်ဘျီန့ၣ်နီၤ, ပှၤအါဒံအါဂၤန့ၣ် ကွၢ်တန့ၢ်ဘၣ်အိၣ်လီၤနၤဧၢ, ပှၤကွၢ်တမုာ်ဘၣ်အိၣ်က့ ပှၤကွၢ်တန့ၢ်ဘၣ်အိၣ်က့လီၤ. ဒီးမိၤဆိဖုခ့သူန့ၣ်န့ၣ် ဖဲန့ၣ်ဘျီန့ၣ်နီၤ တမ့ၢ်လၢပှၤကွၢ်တမုာ်ဘၣ်န့ၣ် မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ် ပှၤတဲအီၤဒ်အံၤနီၤ, နဲဒၣ်အံၤဒုးပှၤကိးလၢခ့သူလီၤန့ၣ် ဖဲန့ၣ်ခါန့ၣ် တၢ်လံၤဒိၣ် လၤဒိၣ်အလိၤဒိၣ်အလံၤဒိၣ်ဒံးနီၤ, ဖိဒိၣ်လံၤဒိၣ်ဒံး ဖဲန့ၣ်ခါဖိသၣ်ခွါလီၤဒီး ပှၤတဲအီၤလံနၤဧၢ, ခ့သူဧၢ နဲဒၣ်အံၤဒုး လၢသဝီတဖျၢၣ်အပူၤန့ၣ် နမ့ၢ်ဟးဃုခးတၢ်ဒံးဒုး နတဘၣ်အိၣ်လၢသဝီတဖျၢၣ်အပူၤလၢၤဘၣ်. ဒီးနမ့ၢ်တဟးဃုခးအီၣ်တၢ်ဘၣ်ဟီဒုးန့ၣ် နအိၣ်လၢသဝီတဖျၢၣ်အပူၤသ့လီၤမး. ဘၣ်မနုၤအဃိလဲၣ်န့ၣ်နီၤ, ပှၤကွၢ်တန့ၢ်လၢၤဘၣ်နီၤ. ပှၤဝဲပှၤကဟးဃုခးတၢ်န့ၣ် တန့ၢ်ဒ်သိးနီတဂၤနၤဧၢ. အဃိန့ၣ်ဒီးပှၤအါဒံအါဂၤန့ၣ် ကတူၢ်တန့ၢ်ခီၣ်တကဲလၢၤဘၣ်လီၤ လဲၤတဲဘၣ်လၢ ဒ်သိးသဝီသူၣ်က့သးပှၢ်သ့ၣ်တဖၣ်န့ၣ်, ပှၤတဲပှၤတဂၤဒုး မ့ၢ်အိၣ်ဖဲသဝီတဖျၢၣ်အပူၤဒုး တၢ်ကလီၤတူာ်ကလီၤဆှုကလီၤဖျ့ ကလီၤတူာ်ကလီၤပလ့ၤဝဲခဲလၢာ်လီၤ. အဃိန့ၣ်ဒုး ဆၣ်ဖိကီၢ်ဖိဒုး ပအဲၣ်ဒိးလၢအကပာ်မူဝဲဒံးနၤဧၢ. ဖဲန့ၣ်လီၤသဝီသးပှၢ်န့ၣ် ဟဲတဲအီၤလၢ တၢ်အံၤဒုး နကဘၣ်ဟးထီၣ်လီၤ ဒူဖိသဝီဖိတဲဝဲဒၣ်, နမ့ၢ်အိၣ်ဖဲသဝီပူၤဖဲန့ၣ်နီၤ, နအိၣ်ဒုးန့ၣ်ဘၣ်မနုၤဃိလဲၣ်နာ်က့န့ၣ်နီၤ, နဟးဃုခးတၢ်တန့ၢ်လၢၤဘၣ်. ဒီးအသီတမံၤန့ၣ်နီၤ, နမ့ၢ်ဟးဃုခးတၢ်ဒုး နကဘၣ်ဟးလၢဝဲသဝီပူၤဖဲဒီး နကဘၣ်အိၣ်လၢတၢ်လီၢ်လၢအဂၤန့ၣ်လီၤ. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢမိၤဆိဖုခ့သူန့ၣ်ဒုး မၤဘၣ်နီၤ, တၢ်လုၢ်အီၣ်သးသမူဒံးအဂၤဒီးအိၣ်ဒီး ဘၣ်လုၢ်အီၣ်သးသမူလီၤလၢ ခးအီၣ်ဆၣ်ဖိကီၢ်ဖိဒီး ဆါအီၣ်ကီၢ် ခီလဲအီၣ်ကီၢ်ဒီး ဘုဘ့ၣ်ဟုသး, ခီလဲအီၣ်ကီၢ်ဒီး ဒ့ၣ်အုၣ်ညၣ်အုၣ် အံသၣ်ဆိကမိၣ်ညါန့ၣ်သ့ၣ်နီၤ. အဃိန့ၣ်ဒုးပှၤ ဒီးမၤဘၣ်ဟးလီၤဝဲလၢသဝီတဖျၢၣ်အပူၤဒီးကဟးလီၤလီၤယၤနီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ် မိၤဆိဖုခ့သူန့ၣ်နီၤ, အဝဲဒၣ်န့ၣ် ကတီၤထီၣ်ကီးအလီၢ်အကျဲ, ဝံထီၣ်ဒီးအထၢၣ်အမီသ့ၣ်တဖၣ်န့ၣ်နီၤ, နကွၢ်န့ၣ်လီၤ, တၢ်တဲဝဲဒၣ်အဖုန့ၣ်နီၤ. ဖဲလၢအသံဝံၤလီၢ်ခံန့ၣ် အကျိတကျီၢ်နာ်က့ဒီး ပှၤ အကျိဒီးအပျီဒီးဂ့ၤ, အကျိမဲာ်ခွဲးဒီးဂ့ၤဒံး, အကျိန့ၣ်ဂ့ၤဒီတခိၣ်ဒံးလီၤမၢ်ဧၢ. တကးဒံးဘၣ်န့ၣ်နီၤ အထၢၣ်ဝံဘၣ်ဃးလၢ အဟးဝံဒၣ်တရံးဖိချံဧါ ဘျါအ့ၣ်ဧါ, ဘၣ်ဃးတၢ်တရၢၢ်န့ၣ်နာ်က့ ပှၤ အထၢၣ်တဖျၢၣ်န့ၣ်နာ်က့ နကွၢ်ဂ့ၤမူနီၢ်ဒံးလီၤနၤ, ဃးသံဃးအုၣ်နာ်က့သ့ၣ် နကွၢ်နအိၣ်ညါကဆီဒီလီၤမၢ်ဧၢ. တဘျီညါန့ၣ်နီၤ တၢ်တဲလၢမိၤဆိဖုခ့သူန့ၣ်ဒီး ဖီၣ်ထီၣ်ဝဲဒၣ်ဖုတၢ်ဖိတၢ်လံၤန့ၣ်ဒီး တပာ်ဝဲတတၢဝဲဘၣ် ယီၤထီၣ်ဝဲဒၣ်တီပျိခံကျီၢ်န့ၣ်, ဒီးထၢၣ်ဒီးမီၢ်ဒီးဝံထီၣ်ဒီးဃ့ဖးဒိၣ်ဒီးကုဖးဒိၣ်တဖျၢၣ်န့ၣ်, ဆွံနုာ်လီၤဝဲဒၣ်မ့ၢ်ကပၢၤဧါ မ့ၢ်မတၤဒုဧါ, အံသၣ်ဘုဘ့ၣ်အဟုသး, ကယဲၢ်မ့ၢ်လၢတၢ်လိၣ်သူန့ၣ် ဝံထီၣ်ဝဲဒၣ်ခဲလၢာ်ဒီး အဝဲဟးလီၤလၢဆူသဝီပူၤန့ၣ်လီၤ. တဘျီန့ၣ် ပှၤတဘျီန့ၣ် တုၤမ့ၢ်လၢအဟးလီၤလၢသဝီပူၤဝံၤအလီၢ်ခံန့ၣ်ယါ ပှၤဒူဖိသဝီဖိသ့ၣ်တဖၣ်နာ်က့န့ၣ်နီၤ, တၢ်ဟူထီၣ်လံနၤဧၢ, တဘျီန့ၣ် တၢ်ဟူထီၣ်သါလီၤကလဲၣ်န့ၣ်န့ၣ်, တၢ်တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ, လီၤဂာ်ဒ်သိးလၢပှၤဆိးက့ဆါဘီန့ၣ်ဆူၣ်ထီၣ်နီၤ. ပှၤဆိးက့ဆါဘီဆူၣ်ထီၣ်ယဲ, ပှၤဖိဒံဖိသၣ်သ့ၣ်တဖၣ်နာ်က့ ဆိးက့ဒီသဝီနီၤ. ပှၤသးပှၢ်သ့ၣ်တဖၣ်နာ်က့န့ၣ် ဆိးက့ဆိးက့န့ၣ် တယံာ်တမီၢ်န့ၣ်သံတဂၤ, တယံာ်တမီၢ်န့ၣ်သံတဂၤလီၤနီၤ ပှၤသးပှၢ်တဖၣ်န့ၣ်. ဘၣ်မနုၤဃိလဲၣ်န့ၣ် တၢ်ကဲထီၣ်သးဒ်လဲၣ်န့ၣ် မတၤတဂၤမးတသ့ၣ်ညါဝဲဒံးဘၣ်နီၤ ဖဲန့ၣ်န့ၣ်. ဘၣ်ဆၣ်သနာ်က့နီၤ တၢ်တဲဝဲဒၣ်လၢမိၤဆိဖုခ့သူန့ၣ်ဒုး အဝဲဒၣ်အိၣ်လၢသဝီပူၤပှၤတအဲၣ်လၢၤဒီး အဝဲဟးအိၣ်လၢပှၢ်ပူၤန့ၣ်, ဟးအိၣ်လၢပှၢ်ပူၤဘျီန့ၣ် မ့ၢ်ဘၣ်တဲန့ၣ်နီၤ, အဝဲဒၣ်န့ၣ်ဒုး ဖိသၣ်ခွါခရူၣ် ဖိသၣ်ခွါလီၤလဲၢ်ကၠီပှၢ်ထီၣ်လံနီၤ. ပှၤတလိၣ်ဘၣ်ဖိတလိၣ်ဘၣ်မါ တကီၣ်ကးဖိတကီၣ်ကးမါနီတစဲးဒံးဘၣ်နၤဧၢ ပှၤန့ၣ်ဒုးခဲဒုး မုၣ်ကနီၤဒၣ်လဲာ်န့ၣ်နီၤ တပာ်လၢအခိၣ်နူာ်ပူၤဒံးဘၣ်ခဲန့ၣ် ဆၢကတီၢ်န့ၣ်, အဝဲန့ၣ်ဒုးပာ်လီၤသးလၢကပာ်လီၤသးလၢကယီၢ်တၢ်ပှၢ်ဘျဲးဘျဲးလၢအအိၣ်တၢ်လီၢ်တၢ်ကျဲဖဲန့ၣ်, အဝဲပာ်လီၤသးလၢကယီၢ်ဘျဲးဘျဲးလီၤနီၤ ဟီၣ်ခိၣ်လၢပှၢ်ဖဲလဲၣ်ဆူၣ်ဖဲလဲၣ်ဆူၣ်ဆူၣ်နာ်က့န့ၣ်, အဝဲအဲၣ်ဒိးယီၢ်ဝဲဒၣ်လၢဘျဲးဘျဲးနီၤ. ဖဲန့ၣ်ဘျီန့ၣ် အယီၢ်ပှၢ်မ့ၢ်ဝးခဲလၢာ်မးန့ၣ် ပာ်လီၤသးလၢကဟံးမါနီၤ. တမီၣ်န့ၣ်ညါနီၤ တၢ်လၢမိၤဆိဖုခ့သူပာ်လီၤသးန့ၣ် ဒီးမ့ၢ်ဘၣ်တဲန့ၣ်နီၤ အဝဲအိၣ်လၢပှၢ်ပူၤနာ်က့ မိၤဆိလၢအဂုၤအဂၤသ့ၣ်ဟဲတုၤလၢအအိၣ်နၤဧၢ. မိၤဆိသ့ၣ်တဖၣ်ဟဲတုၤလၢအအိၣ်ဘျီန့ၣ် ပှၢ်ဘၣ်တနံၤန့ၣ်နီၤ ဖါတံၢ်အိၣ်တဂၤနၤဧၢ တၢ်ဟဲလၢအအိၣ်န့ၣ် တၢ်တဲအီၤဖိဒိၣ်ခွါဧၢ, ဖိဒိၣ်ခွါခ့သူ ပှၢ်စးထီၣ်ညီဖဲနဟးဖဲသဝီပူၤ နဟးထီၣ်ဝံၤအလီၢ်ခံန့ၣ်နီၤ ပသဝီန့ၣ် ဘၣ်တူၢ်ဝဲဒၣ်ဘၣ်ကွၢ်ဘၣ်လဲၤခီဖျိဝဲဒၣ်ဖးနးညါနၤဧၢ, ဖါတံၢ်တဲ. ဖဲလီၤဒီး မိၤဆိခ့သူ ဖုခ့သူန့ၣ်သံကွၢ်ဒီး အၢဒီး သဝီပူၤန့ၣ်ဘၣ်မနုၤလဲၣ် တၢ်ကဲထီၣ်သးဒ်လဲၣ်နၤ. တၢ်တဲအီၤဒ်လီၤ ဖိဒိၣ်ခွါဧၢ, စးထီၣ်ဖဲနဟးထီၣ်ပူၤကွံာ် နဟးထီၣ်ပူၤဝံၤအလီၢ်ခံန့ၣ် ပသဝီန့ၣ် ပှၤဖိသၣ်သ့ၣ်တဖၣ်ဆိးက့ဆူၣ်နၤ. ပှၤဖိသၣ်သ့ၣ်တဖၣ်ဆိးက့ဘၣ်ညါန့ၣ် လီၤသံလီၤဘီတကးဒံးဘၣ် ပှၤသူၣ်က့သးပှၢ်ကျါန့ၣ် ပှၤမ့ၢ်ဆိးက့ထီၣ်န့ၣ် တယံာ်တမီၢ်န့ၣ်သံတဂၤ, မ့ၢ်ဆိးက့ဆိးကျိၤထီၣ်တစဲးတမှဲၤဒီး တယံာ်တမီၢ်န့ၣ်သံတဂၤနၤ. အဃိန့ၣ်န့ၣ် မ့ၢ်ဘၣ်တဲန့ၣ် ပှၤပယာ်တဘၣ်လၢၤဘၣ်နၤ တၢ်ဂ့ၢ်တၢ်ကျိၤတခါဒီး မ့ၢ်တၢ်ကဲထီၣ်သးဒ်လဲၣ်န့ၣ် ဖဲလီၤဒီး တၢ်တဲလၢမိၤဆိဖုခ့သူန့ၣ် တဲဝဲဒၣ်ဖါတံၢ်ကွၢ်ဝဲဒၣ်ဖါတံၢ်တဂၤန့ၣ် မ့ၢ်တဲဝဲဒၣ်ဒီး ပှၤသံဒီးပှၤသံယၤ သံဒီးပှၤကျီပှၤကျါတဘၣ်ဃူဘၣ်ဃးယၤဘၣ်. ယဲဒၣ်ဒီး ယတဘၣ်ဃးဒီးသုဒူသုသဝီလၢၤဘၣ်. တုၤမ့ၢ်လၢသုနီၢ်စံၣ်လီၤကွံာ်ယၤဘျီန့ၣ်နီၤ ယတအဲၣ်ဒိးက့ၤယီၢ်လၢၤဘၣ် တဲဝဲဒၣ်, ယတအဲၣ်ဒိးက့ၤယီၢ်လီၤလၢၤလၢသဝီတဖျၢၣ်နၤပူၤလၢၤဘၣ် တဲဝဲ. ပှၤ ဖဲန့ၣ်ဘျီဒီး ဖါတံၢ်တဂၤန့ၣ် ကၢထီၣ်ခံ ဖါတံၢ်တဂၤန့ၣ်က့ၤနီၤ. ဒီးဖဲန့ၣ်ဘျီန့ၣ် အဝဲန့ၣ်ဆိကမိၣ်ယံၤနၤဧၢ, ဖါတံၢ်တဂၤဒီး မ့ၢ်ကမုာ်လၢ်တၢ်လၢယအိၣ်တမံၤမံၤက့ၤဧါနၤ. မ့ၢ်ပှၤတဂၤမ့ၢ်ဟဲတဲတၢ်ဒီးယၤ မ့ၢ်နၤကါမ့ၢ်ကလိၣ်ဘၣ်တၢ်မၤစၢၤတမံၤမံၤက့ၤဧါနၤ. နာ်က့န့ၣ် အိၣ်ဃာ်လၢအသးပူၤဒီးဆိကမိၣ်အဲၣ်လီၤမး နာ်က့ဒီးတပာ်သူၣ်ပာ်သးနီတမံၤယံၤဘၣ်. ဒီးတယံာ်တမီၢ်န့ၣ်နီၤ, တၢ်တဲလၢမိၤဆိဖုခ့သူနာ်က့ တၢ်ဝဲတဘျီန့ၣ် ဟးယီၢ်ပှၢ်မ့ၢ်ဘၣ်တဲတီတီန့ၣ်နီၤ, ဟးယီၢ်ပှၢ်န့ၣ်ဒီး တၢ်လီၢ်တၢ်ကျဲဖဲန့ၣ်တကျးဒီး ယီၢ်ဝဲဘျဲးညီက့ၤနၤ. ဒီးဘၣ်တဘျီန့ၣ် အဝဲန့ၣ်လဲၤခးအီၣ်ဒၣ်နီၤ, အလဲၤခိးစုၣ်န့ၣ် ဘၣ်လၢစုၣ်သၣ်မံလီၤဆၢကတီၢ် အဝဲလဲၤခိးစုၣ်နီၤ. လဲၤခိးစုၣ်ဒီးခိးစုၣ်န့ၣ် ကနၣ်နၤဧၢ, တၢ်သီၣ်ဃီဃာ် ဃီဃာ် ဃီဃာ်ဃီဃာ်ဒ်သိးတၢ်ဟးသီၣ်လၢ အဝဲတၢ်ဟးယီၢ်သ့ၣ်လၢအူသီၣ်န့ၣ်, အဝဲကွၢ်နၤ ဖျါကဒုကဒု ကဒုကဒု သ့ၣ်လၢဟိဖဲန့ၣ် ကရဲကရဲသ့ၣ်ဖိဟိ, တၢ်ဝဲဒီးတမ့ၢ်တၢ်ကလီကလးဘၣ် ကဘၣ်မ့ၢ်လၢ တၤဟိဧါ တၤဃီၤဧါ, ကဘၣ်မ့ၢ်တၤဟိဧါ တၤဃီၤဧါ ဟဲအီၣ်ဝဲဒၣ်စုၣ်သၣ်ဒုးလီၤတံၢ်ယၤသၢ. အဝဲကွၢ်စူၣ်ဃဲနီၤ တၢ်လၢမိၤဆိန့ၣ် ဟးလၢပှၢ်ပူၤန့ၣ် တသီၣ်တသဲဘၣ် ကစုဒုဖိလီၤ. ဃဲကနၣ်ကွၢ်စူၣ်ကယီကယီဘျီန့ၣ်, တၢ်တဲလၢထံၣ်လၢပှၤဖိသၣ်တဂၤနီၤ, ထံၣ်ပှၤဖိသၣ်တဂၤန့ၣ်, ဟိဖဲန့ၣ်ဆ့ၣ်နီၤ ဟိဝဲန့ၣ်, ကျၢၤကျါလၢအခိၣ်တထံၣ်တထံၣ် ဟိဝဲဝီၤဖဲန့ၣ် တၢ်ဖိသၣ်တဂၤကအိၣ်ဝဲဒၣ် 11 နံၣ်ဧါ 12 နံၣ်ဧါယါန့ၣ်, တမ့ၢ်ယါလၢအညါပှၢ်ဒံးဘၣ်နီၤ. အၢဒီး မိၤဆိဖုခ့သူဒီးကွၢ်လၢတၢ်ဖိသၣ်တဂၤအိၣ်ဖဲန့ၣ်, ဟိကရဲကရဲ, မၤဒီးသ့ၣ်ဖိထူၣ်ဟိကဲန့ၣ်ကဲန့ၣ်ဖဲန့ၣ် တၢ်ဖိသၣ်တဂၤ မ့ၢ်မတၤလဲၣ်တၢ်အံၤ. ဖဲန့ၣ်လီၤန့ၣ် မိၤဆိဖုခ့သူန့ၣ် ဂီၢ်လီၤကျိနီၤ, ကွၢ်လီၤလၢမၢ်ဘျူလိၤန့ၣ် လိၤလိၤလၢတၢ်ဖိသၣ်အိၣ်န့ၣ်, ဖဲန့ၣ်ဘျီန့ၣ် ထံၣ်ဝဲဒၣ်လၢခ့သူတဒုနီၤ. ထံၣ်ဝဲဒၣ်လၢခ့သူတဒုန့ၣ် ဖျ့ဖျါမဲာ်ဒီးတတဲာ်ခီၣ်ဒ့ဖဲန့ၣ်ထဲထဲနၤ. ခ့သူတဒုန့ၣ် တမ့ၢ်လၢခ့သူဖါတံၢ်ဒံးဘၣ်နၤဧၢ ဖဲန့ၣ်, တၢ်တဲလၢခ့ဘှ့န့ၣ် အိၣ်ဝဲဒၣ်ဒီး ခ့ဘှ့န့ၣ်တမျိုးနီၤ, တၢ်ခါဒီးကဲလၢခ့သူမး, ခ့သူတဒုနၤ, အိၣ်ဖဲန့ၣ်နၤ, တတဲာ်ခီၣ်ဒ့ထဲထဲထဲ ဒီးအခိၣ်န့ၣ်ဟိ, ဒီးလ့ၣ်လီၤဒီး မ့ၢ်အခီၣ်ဒ့အလ့ၣ်လီၤဒီးအဆူၣ်အဒ့အန့ၣ်, မိၤဆိဖုခ့သူန့ၣ်နီၤ ဖဲန့ၣ်န့ၣ် ဝါ တယာ်တၢ်ကိးအံၤနၤဧၢ. ဖဲလီၤန့ၣ် မိၤဆိဖုခ့သူန့ၣ် အဝဲ ဘျံးလီၤဒီးကျိ, ဝံၣ်လီၤဂာ်ကျိခိၣ်ဃဲ ကွၢ်လၢမဲာ်ညါဒီး အၢဒီး တၢ်ဖိသၣ်တဂၤနၤ, အဟ့, မ့ၢ်ဝဲလဲၣ် တဘၢဘၢန့ၣ်. ဖဲန့ၣ်ဘျီန့ၣ် မိၤဆိဖုခ့သူန့ၣ် ဒွးဒီး ဒ်လဲၣ်ဒ်လဲၣ်ဒီး ယကခးဒ်နၤ, ယကခးတီတီနခိၣ်တိသၣ်ဒ်နၤ. ဖဲန့ၣ်ဘျီနီၤ, တၢ်တဲလၢမိၤဆိဖုခ့သူန့ၣ် ဂီၢ်လီၤကျိလိၤလိၤကွၢ်လၢကခးဝဲဆၢကတီၢ်န့ၣ်နီၤ, တဲဝဲဒၣ်ခ့သူတဒုန့ၣ်န့ၣ် ကၢထီၣ်ခံဖးလီၤကွံာ်လီၤနီၤ. ခ့သူတဒုန့ၣ်ဟးကွံာ်နီၤ. တုၤမ့ၢ်လၢခ့သူတဒုန့ၣ်ဟးလီၤလီၤန့ၣ် ပှၤမိၤဆိဖုခ့သူန့ၣ်နီၤ, ပှၤအဝဲနာ်က့မုာ်လၢခ့သူအံၤလီၤနၤဧၢ, ဒီးထံၣ်ဒီးခ့သူတဒုယံၤနီၤ. အါ တဘျီန့ၣ် အဝဲန့ၣ်ကၢထီၣ်ခံ က့ၤလၢအဒၢးနီၤ တၢ်တဟါန့ၣ်, က့ၤလၢအတ့ထီၣ်ဒၢးအလီၢ်န့ၣ်, တၢ်တဲလၢခ့သူရဲၣ်န့ၣ် တလီၤဆီသၣ်မံညီၤမံၤဘၣ်နၤဧၢ, တလီၤဆီသၣ်မံညီၤသူဘၣ်နၤဧၢ, မ့ၢ်ဘၣ်ထီၣ်သ့ၣ်ခံ ထီၣ်သ့ၣ်ခံလီၤတၢ်ရဲၣ်န့ၣ် ကလံၤကလံၤ, နအိၣ်ဟံၣ်ပူၤဃီပူၤဟဲထီၣ်အီၣ်နၤသ့ၣ်သ့လီၤ. နအိၣ်လီၤသ့ၣ်ခံကလီကလါ ထီၣ်လၢသ့ၣ်ခံ ထီၣ်ယူၤထုးလီၤနၤသ့ၣ်ညီညီလီၤနီၤ. ဖဲန့ၣ်ဘျီန့ၣ် ပှၤ မုဆိဖုခ့သူန့ၣ် အဝဲန့ၣ်ဟဲက့ၤလၢဟံၣ်ဃဲကနၤ, တၢ်တနံၤဒုးဆိကမိၣ်ယၤနၤအါလါလါလါ, တၢ်ဟ့ၣ်တၢ်ဖးသ့ယၤယံၤနၤ, ကျိတခိၣ်န့ၣ်အဂီၢ်လီၤ နကွၢ်လၢနကျိနကဆ့ၣ်နကခးလီၤန့ၣ်, ဖျးလၢခ့သူတဒု, ဒီးတုၤမ့ၢ်လၢ နဝံၣ်ထီၣ်ဝံၤနကျိခိၣ်ဒ်သိးလၢနတအဲၣ်ဒိးခးလၢၤဘၣ်လီၤန့ၣ် နကွၢ်န့ၣ်ဖျါဒ်သိးပှၤဖိသၣ် 11 နံၣ် 12 နံၣ်တၢ်ရဲၣ်တဂၤ တၢ်ဃးတၢ်ဖးသ့နၤ အဝဲဆိကမိၣ်ဃဲဃဲဘျီဒီး, ဖဲအဆိကမိၣ်တၢ်တီထီၣ်အစုဒ့လၢအခိၣ်လိၤဖဲန့ၣ် ဆၢကတီၢ်မံနီၤ ဆိကမိၣ်တၢ်ဃဲဃဲ ဆၢကတီၢ်လီၤမံဘၣ်လိာ်သးနၤဧၢ, တုၤမ့ၢ်လၢအမံဘၣ်သးလီၤန့ၣ် အမံမီၢ်တၢ်တမျိုးနီၤ အမံမီၢ်တၢ်ကလဲၣ်န့ၣ် လၢအတၢ်မံမီၢ်ပူၤန့ၣ်နီၤ, တၢ်ပိာ်ခွါတဂၤဃီလၢအထံၣ်ဝဲတဂၤန့ၣ် တၢ်ဖိသၣ်တဂၤန့ၣ်, အဝဲတဲဒ်အံၤနၤဧၢ, တဲဝဲဒၣ်ယမိၢ်ယပၢ်န့ၣ်, ယမိၢ်ယပၢ်န့ၣ် နဖုခးသံလၢညါလံ တဲဝဲဒၣ်, အိၣ်တ့ၢ်ယၤတဂၤလီၤ, နတဘၣ်ခးယၤတဂ့ၤ, နမ့ၢ်ခးယၤဒီး ယၤနာ်က့ဒီး ယကကူၣ်သံနၤယ့ၣ်လီၤ, နယတဘၣ်ခးယၤတဂ့ၤ ဒီးယတမၤနၤဘၣ် တဲဝဲဒၣ်, တဘၣ်ခးယၤတဂ့ၤ, ဒီးယတမၤနၤယ့ၣ်ဘၣ် တဲဝဲ. ပှၤအဝဲမံမီၢ်ဒၣ်န့ၣ်ဝံၤလီၤ နီၣ်ထီၣ်သးခွါနီၤ, နီၣ်သးခွါကနၤ, ဂဲၤဆၢထၢၣ်ဖီၣ်ထီၣ်ကျိတကျီၢ် ကွၢ်စူၣ်လီၤလၢတၢ်ခါလၢ်န့ၣ်, ခ့သူတဒုက့ၤလံဒီး, ခ့သူတဒုန့ၣ်က့ၤဖျံးဖျါမဲာ်ဖျူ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 နီၤ. ဖဲန့ၣ်ဘျီဒီး ပှၤတၢ်တဲလၢမိၤဆိဖုခ့သူန့ၣ်နီၤ, အကွၢ်ဒၢးပူၤန့ၣ်နီၤ, တၢ်ခီၣ်လီၢ်အိၣ်နီၤ, တၢ်ခီၣ်လီၢ် ခ့သူတဒုအခီၣ်လီၢ်အိၣ်နၤ, အါ တၢ်ခါဒုးညီဝဲသ့ဧါနၤ, မ့ၢ်အီၣ်ယၤဒုးတၢ် ယမံယၤဒုး မ့ၢ်အီၣ်မ့ၢ်ကျဲၤယၤဖဲဒုး ယဟိးကချုးဝဲလံနၤ, တၢ်ဖးဒိၣ်ဖိတဒုညါ တမ့ၢ်တၢ်ကလီကလီ တမ့ၢ်ဆံးဆံးဖိယဲၢ်. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် ဖုခ့သူဒုး ပှၤတၢ်ဆိကမိၣ်ထီၣ်ယံာ်လံနၤဧၢ, ပှၤတဂၤဒုး တမၤယၤယံာ်ဘၣ်နၤ, ဒီးဒုးမံမီၢ်ဝဲဒၣ်ခးလီၤဆီနၤ နဖုန့ၣ်နီၤ, မၤသံယမိၢ်ယပၢ်လၢညါဝံၤလံ. အဃိန့ၣ်ဒုး နၤဒုးနတလိၣ်ဘၣ်မၤသံယၤဘၣ်. နမ့ၢ်ကူၣ်လၢနကမၤသံယၤဒုးနၤန့ၣ်ဒုး ယကယၤနၤယံာ်လီၤ တဲဝဲဒၣ်. အတၢ်မံမီၢ်န့ၣ် နီၣ်ထီၣ်ဘၣ်သး, နီၣ်ထီၣ်ဝဲမးမးအဃိန့ၣ် အဝဲန့ၣ် ဖုးဝဲသ့ယံာ်လီၤနီၤ တဘျီညါန့ၣ်. ဖဲန့ၣ်ဝံၤန့ၣ် မိၤဆိဖုခ့သူန့ၣ် လီၤဂာ်ဒ်သိးလၢအဝဲဒၣ်န့ၣ်နီၤ, တအဲၣ်ဒိးအိၣ်လၢပှၢ်ပူၤလၢၤဘၣ်နၤဧၢ. အသီတမံၤန့ၣ် အဝဲဆိကမိၣ်က့ၤနၤ, ဟးခးသံအီၣ်ညီဆၣ်ဖိကီၢ်ဖိဒီး ဆၣ်ဖိကီၢ်ဖိနာ်က့ အိၣ်ဒီးအဖိဒီးအလံၤ, အိၣ်ဒီးဒံၣ်ဆံးဖိဆံးက့ၤ, တခီတဘျီန့ၣ် ခးသံဘၣ်တၤဃိန့ၣ် ဘၣ်လၢအမိၢ်ဒၢအိၣ်က့ၤ, ခးသံဘၣ်တၤဃီန့ၣ် အိၣ်လၢအမိၢ်ဒၢအိၣ်က့ၤ. အဃိန့ၣ် ပှၤအဝဲဆိကမိၣ်က့ၤတၢ်နၤ, မ့ၢ်တဘၣ်ကဲလၢမိၤဆိဘၣ်ခီဧါဒၣ်အံၤ, အဟ့, ယီၢ်ပှၢ်ဒီးဘျဲးထီၣ်, ဘၣ်ဃးလၢပှၢ်န့ၣ် ယီၢ်ဒီးဘျဲးထီၣ်ယဲၢ်လံနၤဧၢ, အဃိန့ၣ်ဒုးတလိၣ်ဘၣ်. လၢယဒူယသဝီန့ၣ် ယက့ၤအိၣ်တန့ၢ်ဘၣ်န့ၣ် ယသ့ၣ်ညါလံ ဘၣ်ဆၣ်သနာ်က့ဒီး မၤဘၣ်ဝဲလဲၣ်နၤ, ယသကိးဖိသၣ်လၢယဖိသၣ်ခါလၢညါ ပဒိၣ်ထီၣ်သီသီတဖှဲးဃီ အပၢ်ဒီးယဖုလၢညါဒီသကိးတံၢ်နီၢ်လၢ အဝဲတၢ်ကြဲၢ်န့ၣ်ဒုးအိၣ်တဂၤဧါ. အဃိန့ၣ်ဒုးဒီး ယဲနာ်က့ဒုး ယကဘၣ်က့ၤအိၣ် ယကဘၣ်လဲၤဟးအိၣ်ကိးလၢတၢ်ကြဲၢ်ထံနၤ, စီၤတၢ်ကြဲၢ်နီၤဝဲန့ၣ်. ဒီးဖဲန့ၣ်လီၤန့ၣ် မ့ၢ်ဘၣ်တဲလၢမိၤဆိဖုခ့သူန့ၣ်နီၤ, အဝဲဆိကမိၣ်ထီၣ်သကိးတၢ်န့ၣ်ဘျီန့ၣ် အအဲၣ်ဒိးလဲၤလီၤနီၤ. အဝဲဝံထီၣ်ဒီးအကျိဒီးအဝဲဘၣ်ဃးလၢအဖုကျိန့ၣ်နီၤ ပာ်ခူသူၣ်ဝဲဒၣ်လၢလ့ပူၤဃဲကနၤတဲဝဲဒၣ်, ပာ်ခူသူၣ်ဝဲဒၣ်ဖုအကျိန့ၣ်လၢလ့ပူၤ ပာ်ဝဲမူနီၢ်ဒီးပာ်ဘံးပာ်ဘၢဝဲမူမူနီၢ်နီၢ်ဒ်သိးလၢ မူခိၣ်န့ၣ် သုတစူၤဘၣ်တဂ့ၤအဂီၢ်န့ၣ် ပာ်ဝဲဒၣ်ကဆီဒီဖိလၢတၢ်သူဃ့အလီၢ်န့ၣ် ပာ်ဒၣ်ကျိဖုတကျီၢ်န့ၣ် ဃဲကနၤဘျီန့ၣ် အဝဲန့ၣ် ဝံထီၣ်ကျိအဝၣ် ဝံထီၣ်ကစၢ်တၢ်ဖိတၢ်လံၤဒၣ်ဝဲန့ၣ်နီၤ, ကၢထီၣ်ခံဖျိးလီၤနီၤ. ဒီးမ့ၢ်ဘၣ်တဲန့ၣ် မိၤဆိဖုခ့သူန့ၣ် အဝဲန့ၣ် ဖိသၣ်ခွါပှၢ်ထီၣ်ယံာ်လံနီၤ. အဝဲန့ၣ်ကဘၣ်အိၣ်လၢ 30 ဘျဲၣ် 35, 34, 35 ဃၣ်ဃၣ်ထီၣ်ယံာ်လံအသး. ဖဲန့ၣ်ဘျီန့ၣ် အဝဲန့ၣ် ဒွးလၢကလဲၤလူၤဝဲဒၣ်သကိးဖုတၢ်ကြဲၢ်နီၤ. ဘျီဒီးအဝဲလဲၤလူၤဃုဝဲဒၣ်သကိးန့ၣ် လဲၤလူၤဃုမ့ၢ်ဘၣ်တဲလၢအဖုၣ်န့ၣ် လဲၤဃုဝဲဘၣ်က့ၤနီၤ. မ့ၢ်အသကိးတဂၤဒုးဒီးအိၣ်ဒီးဒံးဒီးဖိ အဖိအလံၤဖိန့ၣ်နီၤ ဖးဒိၣ်ဖးသံထီၣ်လံနၤဧၢ. ဖိန့ၣ်ဖးဒိၣ်လံနီၤ ဟးသ့လဲၤသ့က့ၤသ့အါ. ဖဲန့ၣ်ဘျီန့ၣ်န့ၣ် ထံၣ်ထီၣ်လိာ်သးခံဂၤန့ၣ် တၢ်လၢဖိသၣ်ခါ ဖိသၣ်ခွါဖိထီၣ်ဒိၣ်ထီၣ်သီခါန့ၣ် ပီၢ်လိာ်သးခံ ပာ်လိာ်သးဒ်သိးပုၢ်ပာ်လိာ်သးဒ်ဝဲၢ်လီၤနၤဧၢ. ဒီးမ့ၢ်ဘၣ်တဲနာ်က့န့ၣ်န့ၣ် တုၤမ့ၢ်ဝဲဒၣ်လၢအဝဲသ့ၣ်ထံၣ်လီၤက့ၤသးခဲလၢာ်ဘျီနာ်က့န့ၣ် ပှၢ် အတၢ်သူၣ်ခုသးခု အတၢ်ရ့လိာ်သးသ့ၣ်တဖၣ်န့ၣ်နာ်က့န့ၣ် ပှၢ် မ့ၢ်ဘၣ်တဲနီၤလီၤဂာ်ဒ်သိးလၢဖိသၣ်ခါ ဖိသၣ်ခွါဖိဒိၣ်ထီၣ်သီအသိးန့ၣ်လီၤနၤဧၢ. ဖဲလီၤပိာ်သကိးတဲသကိးတၢ်ဃဲဃဲန့ၣ် ဖုတၢ်ကြဲၢ်န့ၣ် သံကွၢ်ဝဲဒၣ်လၢ အဝဲမိၤဆိဖုခ့သူန့ၣ် တၢ်တဲအီၤ ဒီးသကိးဧၢနၤ, တထံၣ်ဘၣ်လိာ်သးဘၣ်ဖးယံာ်လံနီၤ, အဃိန့ၣ် နမ့ၢ်နဲဒၣ်အံၤဒီး မၤကီဒ်လဲၣ် အီၣ်ကီဒ်လဲၣ်နီၤ. ဒီးဖဲန့ၣ်ဘျီဒီး မိၤဆိဖုခ့သူန့ၣ်တဲအီၤလၢ ဒီး မၤဒ်လဲၣ်မၤဒ်လီၢ်ဒီးသ့ၣ်ညါဘၣ်, မၤကါအံၤဒီးအီၣ်ကါအံၤလီၤနီၤ. ဘၣ်ဆၣ်သနာ်က့ဒီး ယတအဲၣ်ဒိးခး, ယတအဲၣ်ဒိးဟးခးအီၣ်ဆၣ်ဖိကီၢ်ဖိလၢၤဘၣ်ခဲအံၤန့ၣ်, ယအဲၣ်ဒိးဟဲက့ၤလီၤဟးသးလၢ အိၣ်ဘၣ်သးလၢထ့က့ၤသးလၢ ဒူပူၤသဝီပူၤ, အဲၣ်ဒိးမၤအီၣ်ဂ့ၤ ဒ်သိးအဲၣ်ဒိးအိၣ်က့ၤမုၢ်ဆ့ၣ်မုၢ်ဂီၤယါဒ်သိးလၢပှၤကူပှၤကညီအသိးအကျါနၤဧၢ. ဒီးဖဲန့ၣ်ဘျီန့ၣ် အသကိးလၢဖုတၢ်ကြဲၢ်န့ၣ် တဲအီၤဒ်နၤဧၢ, အသကိးဖိဧၢ, နမၤဒုးသ့ယလီၤမး, ဘၣ်ဆၣ်သနာ်က့ဒီး ယနၢ်ဟူတၢ်တခါနၤ, ယနၢ်ဟူတၢ်တခါလၢနသဝီန့ၣ်, ခဲခဲဒီးပှၤအိၣ်စှၤလီၤလံနၤ, ပှၤအိၣ်က့ၤဒၣ်ထဲလၢအဒူၣ်လၢအစှၤလီၤ, ဘၣ်မနုၤဃိလဲၣ်န့ၣ် နသဝီပူၤန့ၣ်, ယနၢ်ဟူန့ၣ်တဖးယံာ်ထီၣ်လံ, ပှၤဖိသၣ်န့ၣ်သံအါနၤ, ဒီးပှၤသးပှၢ်သ့ၣ်တဖၣ်နာ်က့သံအါယံၤနၤဧၢ. အဃိန့ၣ် မ့ၢ်မၤ မ့ၢ်အလဲၤလိၣ်ယၤလဲၣ် ယၤတဘၣ်ယံၤဘၣ်နၤ. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ မိၤဆိဖုခ့သူန့ၣ်တဲအီၤဒီး ဒီး ယၤဘၣ်ဝဲလဲၣ်, လၢညါကဝဲဒၣ်ပအိၣ် ပတထံၣ်တၢ်သံတၢ်ပှၢ်နီတဘျီ ပဖုအိၣ်ကၠိခါ, ဒီးယအိၣ်ခါန့ၣ်, မ့ၢ်ကမ့ၢ်လီၤဖဲပှၤနီၢ်ဟးထီၣ်ဝံၤယၤလၢသဝီပူၤဒီး တၢ်ကဲထီၣ်သးန့ၣ် မ့ၢ်ဒ်လဲၣ်ဒ်လဲၣ်ဒီး ကမ့ၢ်လီၤလၢ ယဟးထီၣ်ဝံၤအလီၢ်ခံလီၤသု. ဒီးသကိးတဲအီၤဒီး နတက့ၤဟးဃီလၢနသဝီနီၢ်ခဲနီၢ်ခိဧါ, ဒီးနအိၣ်ဖျဲၣ်လီၤဖဲန့ၣ် နဒ့ပီၤလီၤဒီး, တဲဝဲဒၣ် ပှၤဒူဖိသဝီဖိရၢၢ်န့ၣ် တဲယၤလၢ ယမ့ၢ်အိၣ်ဖဲသဝီဖဲန့ၣ်န့ၣ် ယခးတၢ်တန့ၢ်လၢၤဘၣ်, န့ၣ်ယအိၣ်လၢသဝီပူၤအဲၣ်ဝဲ, ဒီးတကးဒံးဘၣ်နာ်က့န့ၣ်နီၤ ယမ့ၢ်ခးတၢ်န့ၣ်, ယမ့ၢ်ဟးခးတၢ်ဒ်န့ၣ်နီၤ, ယအိၣ်ဖဲသဝီပူၤတအဲၣ်ဘၣ်, မ့ၢ်ယအိၣ်လၢပှၢ်ပူၤဒီး ယဲယကၢထီၣ်ခံ ယဟးဝဲဒၣ်လၢပှၢ်ပူၤန့ၣ်, ဒီးယမ့ၢ်ဝဲဒၣ်မိၤဆိတဂၤအသိးန့ၣ် ဖုတၢ်ကြဲၢ်န့ၣ်နီၤ ကွၢ်ဒၣ်မိၤဆိဖုခ့သူမ့ၢ်တဲအါလၢမ့ၢ်ဧါ, နပာ်လီၤသးလၢမိၤဆိဖးဒိၣ်တဂၤညါဒၣ်အံၤ, ပာ်လီၤသးသကိးဧၢ, သိၣ်ဧၢ, ပာ်လီၤသးဒၣ်ဟီနၤ, အါလၢ, မ့ၢ်ကၢ်န့ၣ်ခီဒုန့ၣ်နီၤ, ယကမၢနၤတၢ်တမံၤတဲဝဲ, ယကမၢနၤတၢ်တမံၤ, နမၤမ့ၢ်န့ၢ်နီၢ်နီၢ်ကီၢ်ကီၢ်ဒုန့ၣ်, ယနာ်ယပာ်နၤလၢနကမ့ၢ်ဒၣ်မိၤဆိဖးဒိၣ်တဂၤနီၢ်ကီၢ်လီၤတဲဝဲ. ဒီးဖုခ့သူတဲအီၤဒီး, တၢ်ကြဲၢ်ဧၢ, ဒီးနအဲၣ်ဒိးမၢဒီးမၢယၤ ဘၣ်ဃးလၢပှၢ်ပူၤလူၤဃုခးဝဲနၤတၢ်ဒု. ဖဲန့ၣ်ဘျီန့ၣ် မ့မ့ၢ်လၢဖုတၢ်ကြဲၢ်န့ၣ် တဲအီၤဒ်အံၤနၤဧၢ, ယကအဲၣ်ဒိးမၢနၤလၢပှၢ်ပူၤဒုမ့ၢ်က့ၤနာ်က့န့ၣ်နီၤ, ယအဲၣ်ဒိးမၢဘၣ်သးလၢနကလဲၤခးသံန့ၢ်ယၤပှၤကညီတဂၤ. ယအဲၣ်ဒိးဘၣ်သးလၢနကလဲၤခးသံန့ၢ်ယၤပှၤကညီတဂၤန့ၣ်ဒု တမ့ၢ်ဒံးအဂုၤအဂၤဘၣ်, ယကတဲနၤအဂ့ၢ်အကျိၤမူမူနီၢ်နီၢ်. ယကတဲနၤအဂ့ၢ်အကျိၤမူမူနီၢ်နီၢ်ဘျီန့ၣ်နီၤ ကနၣ်ကွၢ်, နပာ်လီၤသးလၢနခးမ့ၢ်ဘူၣ်ဒီးနခး, နပာ်လီၤသးလၢနခးမ့ၢ်ဘူၣ်မးနခး, နခးမ့ၢ်တဘူၣ်ဘၣ်န့ၣ် တဘၣ်ခးတဂ့ၤ တဲဝဲဒၣ်. သကိးဧၢ, ယပာ်နၤလၢယသကိးတံၢ်နီၢ်လီၤ တဲဝဲဒၣ်. လၢနလီၢ်န့ၣ် နခးမ့ၢ်ဝံၤန့ၣ် ယကဟံးထီၣ်ဝဲဒၣ်တၢ်ကမူးတၢ်ကမၣ်, ဒီးယကတူၢ်တၢ်ယဲဒၣ်လၢနကလီၢ်ခဲလၢာ်လီၤ တဲဝဲဒၣ်. ပှၤဖဲန့ၣ်ဘျီဒီး ဖုခ့သူဒီးကွၢ်လီၤတဘျီ, တဲကတၢၢ်က့ၤ တဲကတၢၢ်က့ၤသကိးဧၢ, နတဲကတၢၢ်ကွၢ်ထံၣ်နတၢ်တခါဒီး လီၤပျံၤလီၤပူၤ တဲဝဲ. လီၤန့ၣ် ဖုတၢ်ကြဲၢ်န့ၣ် တဲအီၤဒ်နၤဧၢ, ယမၢနလဲၤမၤသံန့ၢ်ယၤပှၤကညီတဂၤန့ၣ် တမ့ၢ်ဒံးအဂုၤအဂၤဘၣ်နၤ. အဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ် လၢညါကၢန့ၣ်နီၤ, ယလဲၤထီၣ်ဖိန့ၢ် ယလဲၤန့ၢ်ဒီးဝဲဒၣ်ဒီးနသကိးမုၣ်ဝဲဒၣ်အံၤန့ၣ်, အဝဲန့ၣ်ဒီးဖဲန့ၣ်ဝံၤဒီး ယဲဒၣ်အံၤန့ၣ်နီၤ, ယအိၣ်ဝဲဒၣ်ဒီးယဖိခံဂၤသၢဂၤအံၤန့ၣ်, ဒီးတကးဒံးဘၣ်ဒီး ယမံၤပှၢ်ပိာ်မုၣ်ဒီးအိၣ်က့ၤ, ယမံၤပှၢ်ပိာ်ခွါဒီးအိၣ်က့ၤ, ဖဲန့ၣ်ဆၢကတီၢ်ဒီး ယမိၢ်ယပၢ်ဒီးအိၣ်က့ၤ, ယပုၢ်ယဝဲၢ်ဒီးအိၣ်က့ၤနၤဧၢ. အဃိန့ၣ်ဒီးမ့ၢ်ဘၣ်တဲန့ၣ် ပဝဲဟံၣ်ဖိဃီဖိ, ဒီးယမံၤပှၢ်မ့ၢ်ဂ့ၤ ယမိၢ်ယပၢ်, ဒီးမ့ၢ်ဘၣ်တဲယဒ့ဖိ ဒီးယမါပုၢ်ဝဲၢ်သ့ၣ်တဖၣ်န့ၣ် ရ့လိာ်သးမုာ်မုာ်ခုၣ်ခုၣ်န့ၣ် တဲဝဲဒၣ်. ဖဲသဝီပူၤဖဲန့ၣ်နာ်က့န့ၣ်နီၤ, ပှၤအိၣ်ဖဲန့ၣ်တဂၤနၤဧၢ, သူၣ်တဂ့ၤသးတဝါနီတစဲးဘၣ်, သကိးဧၢ တဲဝဲ. ပှၤတဂၤန့ၣ်ယၤ ဘၣ်တဘျီန့ၣ်နီၤ, ယမံၤပှၢ်ပိာ်ခွါန့ၣ် အဝဲန့ၣ် ဆှံဖုဒါ တဲဝဲဒၣ်. လဲၤဆှံဖုဒါန့ၣ် လဲၤစုၣ်လီၤဝဲဒၣ်လၢထံဒၢၣ်အီခါလါလၢပှၤလုၢ်ထံအခါလါဖဲန့ၣ်, အဝဲလဲၤစုၣ်လီၤဃာ်ဝဲဒၣ်ဒ်သိး ဖုဒါန့ၣ်နီၤ, လဲၤစုၣ်လီၤဝဲဒၣ်ဒ်သိးလၢ စုၣ်လီၤဃာ်ဝဲဒ်သိးလၢအဃၣ်သုတအီၣ်တဂ့ၤအဂီၢ်န့ၣ်, ဖဲန့ၣ်ဘျီဒီး ဝံၤအလီၢ်ခံန့ၣ်နီၤ, အဝဲလဲၤမ့ၢ်ဘၣ်တဲန့ၣ် အလဲၤကွၢ်ဝဲဒၣ်ဖုဒါအကျါန့ၣ် ဒ်သိးလီၤဂာ်လၢတအိၣ်လၢၤဘၣ်နီၤ. လီၤဂာ်လၢတအိၣ်လၢၤဘၣ်ဘျီန့ၣ်နီၤ, လီၤဂာ်လၢပှၤဟံးဝဲဖုဒါသ့ၣ်တဖၣ်န့ၣ်လၢနီၤ. ဒီးဖဲန့ၣ်ဘျီန့ၣ် ယမံၤပှၢ်န့ၣ် အဝဲန့ၣ် တုၤမ့ၢ်လၢတထံၣ်ဖုဒါလၢၤဘၣ်ဒီးမၤတဘၣ်. ဒီးမ့ၢ်ဘၣ်တဲန့ၣ် အဝဲန့ၣ်ဟးကွၢ်လၢသဝီပူၤနီၤ, မတၤလၢကဟံးအဖုဒါလဲၣ်ဒီး အဆိကမိၣ်ဝဲတဘၣ်အံၤဘၣ်နီၤ. ဒီးမ့ၢ်ဘၣ်တဲန့ၣ်လၢအဖုၣ်န့ၣ်နီၤ, အဝဲလဲၤထံၣ်ဝဲဒၣ်လၢအမံၤပှၢ်ဖုဒါန့ၣ် တၢ်လဲၤထံၣ်ဝဲမး, လဲၤထံၣ်လၢဖါတံၢ်တဂၤန့ၣ် အဟံၣ်နၤဧၢ, ထံၣ်လၢဖါတံၢ်န့ၣ် အဟံၣ်ခီၣ်ထံးန့ၣ်, က့ၤစၢးပူၣ်ထီၣ်ညါဖုဒါလၢပှၤဆ့ၣ်ဃာ်ဒီးပှၤစုၣ်ဃာ်လၢထံသ့ၣ်တဖၣ်န့ၣ် အိၣ်ညါတပူၤန့ၣ်, ဖဲန့ၣ်ဘျီဒီး မုၢ်ဘၣ်တဲန့ၣ် ယမံၤပှၢ်န့ၣ် တၢ်လဲၤတဲအီၤန့ၣ်, တၢ်တဲအီၤဒိၣ်ဖုဧၢ, ဒီးနလဲၤဟံးယဖုဒါဃီဧါ. အဟ့ၣ်တၢ်တဲအီၤန့ၣ် ဖုဒါမ့ၢ်ဝဲသ့ၣ်ဧါ တဲဝဲဒၣ်, ဖုဒါကျါတဒၣ် ယလဲၤပာ်လီၤလၢထံကျါဖဲထံပှၤလုၢ်ထံလီၢ်ခဲလၢာ်တၢ်တီန့ၣ်လီၤယၤ, တမ့ၢ်နဖုဒါဘၣ်အံၤ တဲဝဲဒၣ်, တၢ်ဝဲန့ၣ် ယလဲၤဆှ့ၣ်ဃာ်ဖးယံာ်လံဒီး ယလဲၤပာ်လီၤဖဲန့ၣ်မ့ၢ် နတသ့ၣ်ညါဘၣ်ဃီဧါ. ပှၢ်ဖဲန့ၣ်ဘျီဒီး တၢ်တဲလၢယမံၤပှၢ်န့ၣ်ဒီးန့ၣ်, အဝဲန့ၣ်တပှၢ်တဲအါဒံးဘၣ် ဟဲက့ၤလီၤ. ဟဲက့ၤတယံာ်တမီၢ်န့ၣ်နီၤ ယမံၤပှၢ်ပိာ်ခွါန့ၣ် ဃုဖၢဆါထီၣ်ဒီး မုၢ်ဘၣ်တဲန့ၣ်နီၤ, ပှၤလိၣ်ဃီဒီးမုၢ်ဘၣ်တဲန့ၣ် တုၤဒၣ်လဲာ်လၢအသံန့ၣ်, နကွၢ်သံဘျီန့ၣ်ယါ, တမ့ၢ်လီၤဂာ်ဒ်သိးပှၤကူပှၤကညီယိယိဖိဘၣ်, ဘၣ်တူၢ်ဘၣ်ဝဲဖးယံာ်ဖိညါက့နီၤ. ဒီးဃုဖၢဝဲန့ၣ်ဒုး နထံၣ်ဘၣ်ဝဲလီၤယၤ နဒွးဘၣ်လီၤယၤ တဲဝဲဒၣ်, ဃီသၣ်အိၣ်ညါနွံဖျၢၣ်န့ၣ်လၢအပူၤန့ၣ်. အ့ဒီးဖဲန့ၣ်ဘျီဒီး မုၢ်ဘၣ်တဲလၢ တဲဝဲမိၤဆိဖုခ့သူန့ၣ်ဒုး ကွၢ်ဃီၤဝဲဒၣ်သကိးမဲာ်ဒီး ဃီသၣ်နွံဖျၢၣ်လဲၤအိၣ်လၢ နမံၤပှၢ်ဃုဖၢပူၤသ့ကီလီၤတဲဝဲ. အလါသကိးဧၢ, ဘၣ်ဃးလၢပှၤအူတၢ်အူတၢ်ပီတၢ်လိၣ်ရၢၢ်န့ၣ်ဒုး နကဘၣ်ပျံၤဒိၣ်ကတၢၢ်လီၤတဲဝဲဒၣ်. ပှၤတရၢၢ်န့ၣ်န့ၣ် ကွၢ်နၤမ့ၢ်တန့ၢ်ဘၣ်န့ၣ် ကူၣ်နၤညီညီဒီးမၤသံနၤညီညီလီၤ. ဒီးအဂၤမး ဒီးနပုၢ်နဝဲၢ်, နပုၢ်နဝဲၢ်နမိၢ်နပၢ်မး, အလါလါလါ, ဘၣ်ဃးလၢယပုၢ်ယဝဲၢ် ယမိၢ်ယပၢ်သ့ၣ်ကၢ်န့ၣ်လီၤ. ဒီးတဘျီန့ၣ်ယမါန့ၣ်နီၤ, အဝဲန့ၣ်လဲၤဒဲးအီၣ်ဝဲဒၣ် ဒ်သိးလၢ သးဟီသၣ်န့ၣ်နီၤ, ဘၣ်လၢအဒၢထီၣ်ယါန့ၣ်, တၢ်လဲၤဒဲးအီၣ်သးဟီသၣ်န့ၣ် တမ့ၢ်လၢလဲၤဒဲးအီၣ်ပှၤဂုၤပှၤဂၤတၢ်ဘၣ်, လဲၤဒဲးအီၣ်လၢအပၢ်ကစၢ်တၢ်လီၤ. ဖဲန့ၣ်ဘျီဒီးတၢ်တဲလၢ ပှၤတဂၤဃီလၢအမၤသံအအူသံမံၤပှၢ်န့ၣ် ထံၣ်ချုးဒီးဝဲနၤဧၢ, ထံၣ်ချုးဒီးဝဲဒီး မ့ၢ်ဘၣ်တဲန့ၣ်ယမါန့ၣ်နီၤ ဟဲက့ၤဒီးဟုးဖၢဝဲန့ၣ် တုၤလၢအသံတစုန့ၣ်နီၤ အဟုးဖၢဝဲန့ၣ် အိၣ်ဒီးဝဲဒၣ်တၢ်ရၢၢ်န့ၣ်လီၤ. အိၣ်ဒီးဃီသၣ်တကျါန့ၣ်, ဒီးယမၤတဘၣ်ဘၣ် ဒီးဖဲန့ၣ်ဒီးယတူၢ်ဝဲဒၣ်လံနၤဧၢ. ယတူၢ်ဝဲဒၣ်ဖဲန့ၣ်ဝံၤဘျီန့ၣ် ဘၣ်ဃးလၢယမိၢ်ယပၢ်န့ၣ် တဲယၤလၢဖိခွါဧၢ, ဒီးနဒံၣ်ဆံးဖိဆံးနဖိကျါန့ၣ် လဲၤဝံၤဟီ, အိၣ်ဖဲဒူပူၤသဝီပူၤဖဲလဲၣ်တဂ့ၤ. ဒီးယဟးထီၣ်ဖဲန့ၣ်ဝံၤတယံာ်တမီၢ်ဒီး ယနၢ်ဟူလၢယမိၢ်ယပၢ်ရၢၢ်နာ်က့န့ၣ် ဖါတံၢ်တဂၤန့ၣ်မၤသံအီၤလီၤနၤဧၢ. အူသံလိၣ်သံဝဲဒၣ်ယပုၢ်ယဝဲၢ်ဒီး ယမိၢ်ယပၢ်တရၢၢ်န့ၣ်လီၤ. အဃိန့ၣ် နလဲၤခးသံန့ၢ်ယၤ နလဲၤမၤသံန့ၢ်ယၤ နလဲၤခးသံန့ၢ်ယၤမ့ၢ်န့ၢ်န့ၣ်ဘၣ်လံတဲဝဲ. မိၤဆိဖုခ့သူဒီး အဝဲနာ်က့မၤတဂ့ၤ, တၢ်ကန့ၣ်တကပၤဒီးတူၢ်ယိာ်ဝဲဒၣ်သကိးတန့ၢ်ယဘၣ်မး. ဖဲန့ၣ်ဘျီဒီး တုၤမ့ၢ်လၢသကိး ဖုတၢ်ကြဲၢ်န့ၣ် တဲယၤန့ၣ်ဝံၤလီၤန့ၣ် အဝဲန့ၣ် မ့ၢ်ကန့ၣ်သကိးဧၢ မ့ၢ်ကန့ၣ် ပီၢ်လိာ်သးခံတယၤ ယကလဲၤခးန့ၢ်နၤဒံးတဲဝဲ, နၤနကဘၣ်ပီၢ်ယခံအီၤ, လဲၤ တဲဝဲဒၣ်လဲၤ, ဘူၣ်ပဲာ်တဲဝဲဒၣ်. ဖဲန့ၣ်ခံဂၤန့ၣ် ပီၢ်လိာ်သးခံလီၤလဲၤလီၤနီၤ တဘျီညါအံၤ. ဖဲန့ၣ်ဖုတၢ်ကြဲၢ်န့ၣ် အဖိတၢ်ဒိၣ်ထီၣ်လံဒီး ဒီးအဖိကျါန့ၣ် ကွၢ်ထွဲလိာ်သးသ့လံနီၤ. အဝဲန့ၣ်လဲၤဆူသဝီတဖျၢၣ်ဃီလၢတဲဝဲပှၤအူသံလိၣ်သံတၢ်တၢ်န့ၣ် အအိၣ်တၢ်လီၢ်န့ၣ်, ဒီးဒီသကိးခံဂၤလဲၤဝဲဒၣ်န့ၣ်, ဘၣ်တဲလၢအဖုၣ်ဒီးလဲၤတုၤနီၤ, လဲၤတုၤဘျီန့ၣ် ပှၤမ့ၢ်ဘၣ်ဃးလၢဖုတၢ်ကြဲၢ်လဲၤယီၢ်လီၤဒၣ်သဝီပူၤဖဲန့ၣ်န့ၣ်, ပှၤသဝီဖိကျါန့ၣ် တဂၤမးတဲထီၣ်ဒီးတဘူၣ်လၢၤဘၣ်နီၤ. တဂၤမးပှၤတဲထီၣ်ဒီးတဘူၣ်လၢၤဘၣ် ဘၣ်မနုၤဃိလဲၣ်န့ၣ်, ပှၤပျံၤဘၣ်ဝဲဒၣ်ဖါတံၢ်တဂၤဃီလၢအအူသံလိၣ်သံဝဲဒၣ် အဝဲဖုတၢ်ကြဲၢ်အဟံၣ်ဖိဃီဖိတဒီဒၢးတဂၤန့ၣ်. ဖဲန့ၣ်လီၤဒီးမ့ၢ်ဘၣ်တဲန့ၣ်, ဖုတၢ်ကြဲၢ်န့ၣ် ပှၤကွၢ်မဲာ်တဘူၣ်ဘၣ်နာ်က့န့ၣ် အဝဲသ့ၣ်ညါသမူသကိးအိၣ်က့နီၤ, လဲၤထီၣ်လၢပှၤဒၢးတဖျၢၣ်နီၤ, အသကိးဒၢးတဖျၢၣ်အပူၤန့ၣ် တဲဝဲဒၣ်ဒ်လီၤ. ဒ်လဲၣ်ဒ်လဲၣ်ဒီး ယကမံဖဲနဟံၣ်ဒီးနၤနီၤတဲဝဲ, နအဲၣ်ယၤတအဲၣ်ယၤဒီး ယသ့ၣ်ညါလီၤဘၣ်မနုၤလဲၣ် နဖိနမါ နဒံၣ်နဖိန့ၣ်ဒီး ကတမ့ၢ်လၢကအဲၣ်လၢယဟဲထီၣ်လၢနဟံၣ်ပူၤဃီပူၤဘၣ်နီၤ. ဘၣ်နာ်က့ ဘၣ်ဆၣ်နာ်က့ဒီး တဘျီခါပမ့ၢ်တံၤသကိးလၢအဂ့ၤလီၤဒီး အဃိန့ၣ်ဒီး တူၢ်လိာ်မုာ်ယၤလၢနဟံၣ်ဒီးနၤနီၤ. ဒီးပှၤတဂၤနာ်က့ဒီး ဒ်သိးတၢ်ဒိသူၣ်ဒိသးအိၣ်လီၤမး ကွၢ်လီၤဝဲဒၣ်လၢ ဖုတၢ်ကြဲၢ်ဒီးအသကိးလၢမိၤဆိဖုခ့သူန့ၣ် တဲဒီးအၢဒီး ဒီးအိၣ်ဒီးအိၣ်ယၤ မံဒီးမံယၤနီၤ. အဝဲသ့ၣ်မံန့ၣ် တၢ်နၤန့ၣ် မံလံ မုၢ်နၤခီလံ မုၢ်နၤခီလံန့ၣ် ဖုတၢ်ကြဲၢ်န့ၣ် ခွဲးဝဲဒၣ်မိၤဆိဖုခ့သူန့ၣ်ဒီးလဲၤအီၤ ပကလဲၤထီၣ်လၢဟံၣ်ပူၤ ပှၤခးသံလီၤ. ပှၤခးသံလီၤန့ၣ် ပကက့ၤလၢမုၢ်နၤခီလီၤ. ဖဲန့ၣ်လီၤဒီး ဒီသကိးခံဂၤန့ၣ် ခွဲးလိာ်သးဒီးလဲၤဝဲဒၣ်န့ၣ် မ့ၢ်ဘၣ်တဲလၢအဖုၣ်ဒီးလဲၤထီၣ်တုၤလၢပှၤဟံၣ်ဖျၢၣ်န့ၣ်ပူၤဒီး တိၢ်ကိးဝဲဒၣ်ဒီးဖု အဝဲဒၣ်တဂၤဃီလၢဖါတံၢ်တဂၤန့ၣ်, ဖါတံၢ်တဂၤန့ၣ် ဘၣ်တၢ်ကိးဝဲဒၣ်လၢဖါတံၢ်မီၤကူၤန့ၣ်, ဖါတံၢ်မီၤကူၤတဂၤန့ၣ်ဒီး ပှၤဝဲဒၣ်န့ၣ်ဒီး တ တလိၣ်နစါယံၤဘၣ်နီၤ. တုၤမ့ၢ်လၢ အဝဲဖုတၢ်ကြဲၢ်ထီၣ်လၢဒၢးဖိတၢ်န့ၣ် အဝဲထုးထီၣ်ဃဲဖးထီတဘ့ၣ် ကကျီဖုတၢ်ကြဲၢ်ဆၢကတီၢ်န့ၣ် မိၤဆိဖုခ့သူန့ၣ် အစုလီၤဆိနီၤ. တုၤလၢမိၤဆိဖုခ့သူအစုလီၤဆိဒီး လဲၤတဲဝဲဒၣ်လၢ ဖါတံၢ်လၢအအူသံလိၢ်သံတၢ်န့ၣ် အမံၤလၢ တံၢ်မီၢ်ကူတၢ်န့ၣ် လီၤတီၢ်ဝဲန့ၣ် လၢလီၤတီၢ်ဝံၤနီၤ ပှၢ်ဟံၣ်ဖိဃီဖိဒီဒၢးန့ၣ် ကတၢၢ်ထီၣ်လံနၤဧၢ, ပှ့ၢ်ဟီၣ်သံယၢၤသံဃါတၢ်ဆိတၢ်ထုတၢ်နီၤ, ဟဲဃီၤဆီၣ်ဝဲဒၣ်ဖုတၢ်ကြဲၢ်ယဲ ဟဲဃီၤဆီၣ်ဝဲဒၣ်မိၤဆိဖုခ့သူယဲ, ဆိတၢ်ထုတၢ်ပှၢ်သီၣ်ကလၢ်ပှဲၤဒၢးဖဲသဝီတဖျၢၣ်ပူၤန့ၣ် သီၣ်လီၤနၤဧၢ တဘျီန့ၣ်ဒုး တၢ်ဟီၣ်သီၣ်တၢ်ယၢၤသီၣ် ဖဲလၢမိၤဆိဖုခ့သူကွၢ်လီၤဝဲဒၣ်သကိး ဖုတၢ်ကြဲၢ်မဲာ်တဲဝဲဒၣ်သကိးဧၢ, သိၣ်ဧၢတဲဝဲဒၣ်, နၤဒီးယၤဒုး ပက့ၤဒုးတသ့လၢၤဘၣ်, ပကဘၣ်ရှဲတၢ်ဂ့ၤလီၤ. ဒ်လဲၣ်ဂ့ၤဒ်လီၢ်ဒုး နၤဒီးယၤဒုး ပရှဲတၢ်ဂ့ၤဘူးလီၤယၤ, ဘူးဝဲသ့ ဖုတၢ်ကြဲၢ်ဒီး ဘူးဝဲသ့. ဖဲန့ၣ်နီၤ တၢ်တဲလၢဖုမီၢ်ကျီန့ၣ် လီၤတီၢ်ဒီးသံဝဲဒၣ်န့ၣ် ဖဲန့ၣ်လီၤ မုၢ်ဆ့ၣ်ထီၣ်လံဧါ မုၢ်ဆ့ၣ်ထီၣ်လံဧါနီၤ သဝီသးပှၢ်တၢ်န့ၣ်နီၤ, အဝဲန့ၣ်ဒုး အိၣ်လၢသဝီသးပှၢ်မူအမူဒါစုပူၤလၢကဘၣ်ရှဲတၢ်ဂ့ၢ်တၢ်ကျိၤလီၤနၤဧၢ တဘျီညါအံၤန့ၣ်, ဒီးသဝီဖိတဂၤဃီလၢတဲဝဲဒၣ်လၢ ဖါတံၢ်မီၢ်ကူ အဟံၣ်ဖိဃီဖိဒိၣ်န့ၣ်ဒုး ပှၤဝါထီၣ်လၢသဝီသးပှၢ်ဟံၣ်န့ၣ် တဲဝဲဒၣ်ဒ်လဲၣ်န့ၣ်, အဝဲဒုး တခီတဂၤလီၤ သးသမူတခီတဖျၢၣ်လီၤ တဲဝဲဒၣ်. ဝဲန့ၣ်ဒုး ပှၤလၢဟဲမၤသံကဒါတၢ်ဒုး နကဘၣ်မၤသံကါန့ၢ်ပှၤ သဝီသးပှၢ်ဧၢ တဲဝဲ, နမ့ၢ်တမၤသံကါန့ၢ်ပှၤဘၣ်ဒုး တသ့ဘၣ်နီၤ. တၢ်တဲဝဲဒၣ်လၢ အဝဲဖုမီၢ်ကူ တံၢ်မီၢ်ကူအဖိခွါန့ၣ် အိၣ်တဂၤအံၤနီၤ, အမံၤလၢဃီဒ့ ဃီဒ့နီၤဘၣ်န့ၣ် ဃီဒ့, ဃီဒ့တဂၤန့ၣ်ဒုး ပှၤမၢဒ်သိးအပၢ်လီၤနီၤ. အူတၢ်လိၣ်တၢ်တသ့ဘၣ်နာ်က့ဒုး မၢဒိးန့ၢ်အပၢ်ဒံးနီၤ ပှၤန့ၣ်, မ့ၢ်ဘၣ်တဲဒၣ်လဲာ်န့ၣ် အပၢ်ဒၣ်လဲာ်န့ၣ် ပျံၤဘၣ်ဒံးအဖိခွါလၢအမ့ၢ်ဒၣ်ဃီဒ့တဂၤန့ၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် သဝီသးပှၢ်ဒုး ပှၤကဘၣ်ရှဲတၢ်ဂ့ၢ်လီၤနၤ, ဒ်မ့ၢ်သဝီသးပှၢ်တဂၤဃီအသိးန့ၣ်ဒုး ပဘၣ်ရှဲတၢ်ဂ့ၢ်, မ့ၢ်တရှဲဘၣ်ဒုးတသ့လၢၤဘၣ်နၤ တၢ်ဂ့ၢ်တၢ်ကျိၤတခါအံၤဒုး. ဖဲန့ၣ်န့ၣ် သဝီသးပှၢ်န့ၣ် တဲဘၣ်ပှၤဒူဖိသဝီဖိန့ၣ် တကးဒံးဘၣ်န့ၣ်နီၤ ကိးဝဲဒၣ်ပှၤသူၣ်က့သးပှၢ်သ့ၣ်တဖၣ်လၢကဘၣ်ရှဲတၢ်ဂ့ၢ်တၢ်ကျိၤဝဲလီၤနီၤ. ဒီးတၢ်တဲလၢတံၢ်မီၢ်ကူအဖိခွါလၢမ့ၢ်လၢဃီဒ့တဂၤန့ၣ်နီၤ, အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ် ပာ်လီၤသးလၢပှၤတဂၤအံၤလီၤနီၤ. ကၠီနးဖးထီတဘ့ၣ် အစုလိၤန့ၣ် အိၣ်ဒီးကျိတကျီအံၤလီၤနၤဧၢ. ဖဲန့ၣ်ဘျီဒုး မ့ၢ်ဘၣ်တဲန့ၣ် သဝီသးပှၢ်န့ၣ်ဒုး ကဘၣ်ရှဲတၢ်ဂ့ၢ်ဒီး ကဘၣ်ရှဲဝဲဒၣ်န့ၣ် ပှၤသဝီသူၣ်က့သးပှၢ်ဒီး ဟဲထီၣ်တၢ်အိၣ်ဖှိၣ်န့ၣ် ဟဲထီၣ်လံ တဘျီန့ၣ် ပှၤဒီသဝီန့ၣ် ဘၣ်ဟဲထီၣ်စှၤကတၢၢ်န့ၣ် တဒၢးတဂၤကဘၣ်ဟဲလီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဖုတၢ်ကြဲၢ်ဒီး ဘၣ်တဲလီၤတၢ်ဂ့ၢ်တၢ်ကျိၤ ဘၣ်မနုၤအဃိလဲၣ်န့ၣ် ဘၣ်ဟဲခးသံလၢဖါတံၢ်မီၢ်ကူလဲၣ် တဲဝဲဒၣ်. သဝီသးပှၢ်သံကွၢ်လီၤန့ၣ် ဒီးတဲဝဲဒၣ်ဟဲမၤသံဝဲသ့, နဆိကမိၣ်ဝဲမး, သုဟံၣ်ဖိဃီဖိသုတဒူၣ်အံၤန့ၣ် သုဆိကမိၣ်ဝဲမ့ၢ်ထံထံၣ်တဲဝဲဒၣ်. ပှၤမ့ၢ်အူသံဘၣ်ဖုးသုဖိသုမါ, ပှၤမ့ၢ်အူသံဘၣ်ညါဒီး သုဟံၣ်ဖိဃီဖိဒီဒၢးန့ၣ် သုကတူၢ်ဘၣ်ယဲလဲၣ်. သုတအဲၣ်ဒိးမၤသံကၣ်ယၤ. ပှၢ်ဖဲန့ၣ်ဒီး ပှၤသဝီဖိကျါန့ၣ်ဒုး သီၣ်ထီၣ်တဘူၣ်နီတဂၤလၢၤဘၣ်. အၢၣ်လီၤတဘူၣ်ဘၣ်, ဘၣ်မနုၤဃီလဲၣ်. ဖဲပှၤဟဲထီၣ်တၢ်အိၣ်ဖှိၣ်န့ၣ် ပှၤမံၤလၢဃီဒ့န့ၣ် စီၤဃီဒ့န့ၣ် အိၣ်ဖဲန့ၣ်တဂၤနၤဧၢ, လၢအပၢ်လၢမီၢ်ကူန့ၣ် အဝဲန့ၣ်နီၤ, သဝီဖိမ့ၢ်သီၣ်လီၤ မ့ၢ်သီၣ်အိၣ်ဃူကွၢ်ဝဲဒၣ်လၢဖုတၢ်ကြဲၢ်မ့ၢ်ဘူၣ်ဝဲတဂၤဒုးန့ၣ်နီၤ, ပှၤန့ၣ်ဒုး ကွၢ်ဟုၣ်တဘျီန့ၣ်နီၤ, မုၢ်ဆ့ၣ်ထီၣ်န့ၣ် ပှၤလၢအအိၣ်ဃူတၢ်တဂၤန့ၣ်ဒုး လီၤမၢ်လီၤနီၤ. အဃိန့ၣ်ဒီးပှၤသီၣ်တဘူၣ်ဘၣ်နၤဧၢ. ဖဲန့ၣ်ဒုး သဝီသးပှၢ်နာ်က့ဒုး ယီၢ်ဝဲဒၣ်လၢဃီဒ့တဂၤန့ၣ်လီၤနီၤ. ယီၢ်ဝဲဒၣ်ဒီးအပၢ်လၢမီၢ်ကူယ့ၣ်, ဘၣ်ဆၣ်နာ်က့လၢမီၢ်ကူတဂၤန့ၣ် တအိၣ်လၢၤဘၣ်အဃိန့ၣ်နီၤ, အဝဲသဝီသးပှၢ်န့ၣ် ယီၢ်ဝဲဒၣ်လၢဃီဒ့တဂၤန့ၣ်လီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် သဝီသးပှၢ်ဒုးဆၢတဲာ်လီၤလံနၤ. ဒူဖိသဝီဖိဒီး သုတၢ်တဲမ့ၢ်တအိၣ်နီတမံၤလၢၤဘၣ်ဘျီဒုး မၤတဘၣ်ဘၣ်နီၤ တၢ်အံၤဒုး, ယဆၢတဲာ်န့ၢ်သုတီတီလိၤလိၤဒုး, ယကဆၢတဲာ်ဒီးမ့ၢ်တၢ်ကီအံၤလီၤနၤ. အဃိန့ၣ်ဒုး မ့ၢ်ကဟီမၤကအံၤ, မတၤပာ်လီၤသးလၢအစုချ့လဲၣ်. နၤကျိယၤကျိ နၤခွဲးယၤခွဲးန့ၣ် မတၤပာ်လီၤသးလၢစုချ့လဲၣ်. မ့ၢ်ချ့တဂၤဒီးအီၣ်လီၤ, မ့ၢ်လီၤတီၢ်တဂၤဒီးဝံၤလီၤ. ဘူးဧါ, သုကမၤန့ၣ်ဧါ, သုကသးကမၢယါန့ၣ်, ဃုထၢထီၣ်သုသကိးသ့, သုဃုထၢထီၣ်သုကစၢ်သ့, သုဃုထၢထီၣ်ပှၤလၢသုနာ်အီၤသ့တဲဝဲ. ပှၢ်ဖဲန့ၣ်ဘျီဒုး မ့မ့ၢ်လၢဖုတၢ်ကြဲၢ်ဒုးဒၣ် နာ်ဝဲဒၣ်သကိးလၢမိၤဆိဖုခ့သူန့ၣ်ဒုး နာ်ဝဲလံ တဘၣ်မနုၤဃိလဲၣ်န့ၣ်, လၢပှၤကကျီန့ၣ် ဖုခ့သူခွဲးလၢမုၢ်နၤခီန့ၣ် လီၤတီၢ်ဖူန့ၣ်, အဝဲသ့ၣ်ညါလံ အသကိးလၢဖုခ့သူန့ၣ်ဒုး စုဒ့ဒုးချ့ဒီးစုဘျၢလီၤနီၤ. ဖဲန့ၣ်ဘျီန့ၣ် ဖုတၢ်ကြဲၢ်ဒုးဆၢထၢၣ်ခွါ, တဲ သဝီသးပှၢ်, နတၢ်ဆၢတဲာ်တခါဒုးဖးဂ့ၤညါ, ဘူၣ်ပဲာ်တဝဲ ဘူၣ်ပဲာ်တခီတဂၤ, ပှၢ်ဃီဒ့ လၢဃီဒ့တဂၤနာ်က့န့ၣ်နီၤ, ဘူၣ်ပဲာ်လီၤနီၤ ပှၤန့ၣ်, လၢဃီဒ့နာ်က့ဘူၣ်လီၤန့ၣ် သဝီသးပှၢ်တဲမ့ၢ်ကၢ်န့ၣ် ဝၢ်လီၤတၢ်ပျီပူၤန့ၣ်, သုမ့ၢ်ပာ်လီၤသးတဘၢဘၢန့ၣ်န့ၣ်, ဝၢ်လီၤတခီတဂၤန့ၣ်, ဖုတၢ်ကျဲတဲ အၢ ယဲဒုးကပျဲလီၤယသကိးတဂၤလီၤ. ဒီးမ့ၢ်ဘၣ်တဲဃီဒ့နာ်က့ဒုး တခွ့လီၤကၠိနီၤ, ကၠီဒၣ်ကျိတကျီၢ်န့ၣ် ဖဲလီၤဒုး ဖုတၢ်ကျဲဒုးတဲဘၣ်သကိးလၢ မိၤဆိဖုခ့သူန့ၣ် တၢ်တဲအီၤသကိးဧၢနီၤ, နာ်က့ဒုး ယနာ်သပှၢ်ကတၢၢ်လၢနစုဒ့ကချ့လီၤနီၤ. ပှၤမ့ၢ်ကိးထီၣ်တၢခံသၢန့ၣ် နလၤဆိဝံၤလီၤမ့ၢ်ဧါ, နၢ်ပၢၢ်လီၤမ့ၢ်ဧါ, ခိၣ်သၣ်ဃံန့ၣ် တထံၣ်ဃီန့ၣ်ပၢၢ်လဲၣ်. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, ပှၤ ဖုတၢ်ကျဲန့ၣ် တဲဘၣ်မိၤဆိဖုခ့သူလၢ မိၤဆိဖုခ့သူန့ၣ် ဝၢ်လီၤသွးလီၤနၤဧၢ, ပိာ်ခွါဒီး သံဒီးဝံၤဧါ, မူဒီးအီလီၤဝဲဒုး, သကိးဒီးမိၢ်ပၢ်သံဒီး ပှၤဆၢတဲနီတသ့တဘၣ်နီတစဲး, သံတဂၤလံဒီးဝံၤဧါ ဆၢတဲလီၤဝဲန့ၣ်မး, ဆၢတဲလီၤတဘူၣ်, ဒီးယသကိးန့ၣ် ဘၣ်ကွၢ်ဖိၣ်ဃဲဂၤဖိန့ၣ် နးနးကျ့ကျ့န့ၣ် တသ့ၣ်ညါဝဲနီတစဲးဘၣ်ဒီး ဟ့ၣ် ပိာ်ခွါ လၢနလီၢ်န့ၣ် ယကလဲၤလံ တဲဝဲဒၣ်သကိး. ဖဲန့ၣ်မိၤဆိဖုခ့သူန့ၣ် ဝၢ်လီၤတီနီၤ, ဝၢ်လီၤဘျီန့ၣ် သဝီသးပှၢ်ဒုး တၢ် သဝီသးပှၢ်န့ၣ်ဒုး ကအိၣ်ဒီးကဘၣ်ကိးထီၣ်တၢခံသၢန့ၣ်, လၢသၢဒီး နပိာ်နခွဲးယၤခွဲးဒီး မ့ၢ်ဘၣ်ကဲၤတၢ်ဒီးသံ မ့ၢ်တဘၣ်ကဲၤဘၣ်တၢ်ဒီးမူယၤန့ၣ်န့ၣ်, ဖဲန့ၣ်ဘျီဒီး ပှၤမိၤဆိဖုခ့သူဒၣ်ဝဲတိၢ်နီၣ်ဃာ်ဖုတၢ်ကတိၤလံ ဘၣ်ဃးလၢ စ့ညၣ်လိာ်ချံန့ၣ်ဒုး, ဘၣ်ဃးလၢဟီၣ်ခိၣ်ဆူၣ်ဟီၣ်ခိၣ်ကိၤဒုး နခးဒုး ပိၢ်ဒီးနခးဒုးနၢလီၤတဲဝဲ. ဘျီတၢ်တဲလၢမိၤဆိဖုခ့သူနာ်က့န့ၣ် အဝဲအစုဒ့ တလိၣ်နစါဘၣ်တဲဝဲဒၣ်, ထိၣ်လီၤဃံၢ်သးပူၤသ့ၣ်ခွဲး နခိၣ်တိသၣ်ဒီး နခိၣ်တိသၣ်ဘၣ်သ့ၣ်သ့လီၤမး တၢ်မိၤဆိဖးဒိၣ်ဝဲန့ၣ်. ဖဲန့ၣ်ဒီးမ့ၢ်ဘၣ်တဲန့ၣ် တၢ်သီၣ်ထီၣ်ပံန့ၣ် ပှၢ်ဘၣ်သဝီဒီးကွၢ်ဒီသဝီန့ၣ် ဖဲန့ၣ်ပှၤကိးထီၣ်လံတၢခံ လၢသဝီသးပှၢ်ကိးလံတၢ, သု ready လံဧါ ready လံဧါ တခီတဂၤတခီတဂၤန့ၣ်, သုကတီၤသုသးလံဧါ, မ့ၢ်ကတီၤတဲ အါ အဝဲသ့ၣ်နာ်က့တဲလံနၤ, တၢ်တဲလၢဃီဒ့ဒီး အဝဲမိၤဆိဖုခ့သူန့ၣ် ကတီၤလံ ကတီၤလံတဘျီဃီန့ၣ် သဝီသးပှၢ်ကိးလံ တၢ ခံသၢ လၢတၢခံသၢန့ၣ် တဲဝဲဒၣ်လၢဃီဒ့န့ၣ်, ဃီဒ့န့ၣ် ခးဝဲဒၣ်ဖုခ့သူနီၤ. လၢခးဖုခ့သူ ဖုခ့သူနာ်က့အဝဲ လၢပှၤခွဲးလီၤန့ၣ် ဖုခ့သူအဝဲထိၣ်လီၤဃံၢ်သးဖူနၤ. လၢဖုခ့သူထိၣ်လီၤဃံၢ်သးဖူန့ၣ်နီၤ ဃီဒ့န့ၣ် ကျိပိၢ်လီၤဒီး တဘၣ်လၢ တဘၣ်ဝဲဒၣ်လၢဖုခ့သူဒီး ဖုခ့သူထိၣ်လီၤဃံၢ်သးပူၤထံၣ်ဂီၢ်န့ၣ် ဖုခ့သူခွဲးဂီၤ ဖုခ့သူခွဲးဒီးထံၣ်န့ၣ် တဲဝဲဒၣ်ဃီဒ့လၢန့ၣ် ခိၣ်တိသၣ်န့ၣ် ခိၣ်တိသၣ်ဒီးလိာ်ချံလၢစ့ညၣ်လိာ်ချံန့ၣ် ဖျိတဂီၢ်ညါဖျိနီၤ. ဖဲန့ၣ်ဘျီဒီး တဲဝဲလၢဃီဒ့တၢ်န့ၣ် လီၤတီၢ်သံဝဲဒၣ်တဘျီဃီန့ၣ်, ပှၤတုၤမ့ၢ်လၢအဝဲလီၤတီၢ်သံတဘျီန့ၣ်ယါနၤ သဝီဖိသ့ၣ်တဖၣ်န့ၣ်ဒုး ပှၤကတၢၢ်ထီၣ်ညါဟူဟါ ဟူဟါန့ၣ်, ပှၤအါဒံအါဂၤန့ၣ်နီၤ မ့ၢ်ဘၣ်တဲဒုး ပှၤသူၣ်ခုသးခုတၢ်နၤဧၢ, ပိၢ်သကိးတဲသကိးယါနၤ အံၤအံၤ ပှၤတဂၤဒုး ကိးညါနၤ ခးတၢ်စုဒ့ဖးဂ့ၤနၤ. မ့တမ့ၢ်ဘၣ်ဒုးဒီး ဃီဒ့တၢ်ဒီးအပၢ်န့ၣ် အိၣ်ဖဲသဝီတဖျၢၣ်အပူၤဒုးဒီး မ့ၢ်ဘၣ်တဲန့ၣ် ပှၤပျံၤဖးညါန့ၣ်, ပပျံၤတပှၢ်တၢၢ်န့ၣ် အ့ၣ်ကတ့ၢ် ပှၤဒူဖိသဝီဖိဒၣ်လဲာ်န့ၣ် သီၣ်တဘူၣ်သဲတဘူၣ်ဘၣ်နီၤ. အဝဲသ့ၣ်တဖၣ်န့ၣ် မ့ၢ်ဟိးဒီးမၤဟးဟံးပှၤတၢ်မ့ၢ်ဂ့ၤ, မၤဟးဟံးပှၤကျိာ် မ့ၢ်မၤဟးဟံးပှၤပနၢ်မ့ၢ်ဂ့ၤနီၤ, ပှၤသီၣ်ဒီးမ့ၢ်ဘူၣ်တၢ်န့ၣ် နဒွးဘၣ်လီၤ. ဘၣ်ဃးလၢ ဃီဒ့အပၢ်လၢမီၤကူၤတၢ်န့ၣ် အူသံဖဲန့ၣ် ပှၤသံတဘျီဃီလီၤနီၤ. မ့ၢ်ဘၣ်တဲလၢအဖုၣ်န့ၣ် ဖဲန့ၣ်ဘျီဒီး သဝီသးပှၢ်န့ၣ်တဲဒ်လီၤ, ဖိဒိၣ်ခွါတၢ်ကျဲဧၢန့ၣ်ဒၣ်န့ၣ်, ဒီးနသကိးန့ၣ်ဒုး ခးကျိန့ၣ် စုဘျၢညီပှၢ်ပှၤတဂၤခိၣ်နူာ်ဖးကံနၤ. အဃိန့ၣ်န့ၣ် ဖါတံၢ်တဲ, သုဒီသကိးခံဂၤန့ၣ် မ့ၢ်သ့မ့ၢ်ဘၣ်န့ၣ်နီၤ, ဟဲဘၣ်ညီလၢဖါတံၢ်ဟံၣ်န့ၣ် ခဲမဟါန့ၣ် နၢ်ဟူဧါ. ဟဲမံအိၣ်ကိးဖါတံၢ်ဒီး ဖါတံၢ်နာ်က့အဲၣ်ဒိးအူကလံၤဒီးသုတစဲးဖိ တဲဝဲဒၣ်. ပှၤတုၤမ့ၢ်ဝဲဒၣ်လၢဃီဒ့တၢ်န့ၣ် သံဝံၤဘျီန့ၣ်နီၤ ပှၤဒူဖိသဝီဖိန့ၣ် လဲၤခူၣ်လီၤဝဲဒၣ်ပူၤတပူၤဃီဒီးအပၢ်န့ၣ် ဘၣ်ဃးလၢဃီဒ့တၢ်န့ၣ် ဟံၣ်ဖိဃီဖိတဘျီန့ၣ်ဒုး အပုၢ်အဝဲၢ်အိၣ်တ့ၢ်အမိၢ်ကျါန့ၣ်ဒုး သီၣ်တဘူၣ်သဲတဘူၣ်လၢၤဘၣ် ပျံၤတၢ်ဖုးတၢ်လၢာ်နီတဘျီန့ၣ်. ဒီးဖဲန့ၣ်ဘျီန့ၣ် လၢဟါလီၤခီန့ၣ်ယါ တၢ်တဲဝဲဒၣ်လၢ သဝီသးပှၢ်န့ၣ် ကိးဝဲဒၣ်လၢ မိၤဆိဖုခ့သူဒီးဝဲဒၣ်ဖုတၢ်ကျဲန့ၣ် ဒီးဒီသကိးခံဂၤန့ၣ်လဲၤယါ လၢသဝီသးပှၢ်ဟံၣ်န့ၣ်ဒီး သဝီသးပှၢ်ဒီးကိးမံကီးဒီးအဝဲသ့ၣ်န့ၣ်လဲၤဝဲန့ၣ် ဖဲသ့ၣ်လဲၤဘျီန့ၣ်နီၤ တၢ်တဲဝဲဒၣ်လၢမိၤဆိဖုခ့သူန့ၣ် လဲၤထီၣ်လၢသဝီသးပှၢ်ဟံၣ်လီၤန့ၣ် သဝီသးပှၢ်န့ၣ် ပှၤကီၣ်ကးတၢ်နၤဧၢ ကီၣ်ကးတဲသကိးတၢ်အီၣ်ဒီးတဘျုးတဲတၢ်ဃဲ ဃဲဆၢကတီၢ်န့ၣ်န့ၣ်နီၤ သဝီသးပှၢ်န့ၣ်တဲဒ်အံၤ, ဖိဒိၣ်ခွါဧၢနီၤ, ဖါတံၢ်ဒုးလိၣ်ဘၣ်နတၢ်မၤစၢၤတမံၤယဲ, ဖါတံၢ်ဒုးလိၣ်ဘၣ်နတၢ်မၤစၢၤတမံၤယဲ နာ်က့ဒုး နကနၣ်ဝဲဒံး, နကနၣ်ဝဲဒံးတဲဝဲ. အဃိန့ၣ် ဖါတံၢ်ကတဲနၤဒ်အံၤလီၤ, မ့ၢ်ကြၢးလၢနမၤန့ၣ် မၤန့ၢ်စၢၤညီဖါတံၢ်ဒံး, ဘၣ်မနုၤဃိလဲၣ်န့ၣ်နီၤ ဖ တံၢ်ကတဲနၤဒ်လီၤနၤ, လၢညါကၢန့ၣ်နီၤ ဖါတံၢ်န့ၣ်ဒုး ဘၣ်ဃးလၢဖါတံၢ်န့ၣ် မ့ၢ်ဘၣ်တဲန့ၣ်နီၤ, မိၢ်ပၢ်နာ်က့ဒုး တၢ်အိၣ်တၢ်ယၢၤလီၤ, အိၣ်ဒီးစ့အိၣ်ဒီးပှဲၤ, အိၣ်ဒီးကသ့ၣ်အိၣ်ဒီးကဆီ, အိၣ်ဒီးကျီၢ်အိၣ်ဒီးပနၢ်, အိၣ်တၢ်ဒုးအိၣ်တၢ်ဆိးလီၤ. ဘၣ်ဆၣ်သနာ်က့နီၤ ယပၢ်န့ၣ်န့ၣ် အဝဲန့ၣ် တၢ်ဖိတၢ်လံၤသ့ၣ်တဖၣ်န့ၣ်န့ၣ် ပှၤဖဲအသကိးတၢ်န့ၣ်အိၣ်တဂၤနီၤ, အသကိးတၢ်န့ၣ်အိၣ်တဂၤ, ဖဲန့ၣ်ဒီးအသကိးတၢ်န့ၣ်နီၤ မ့ၢ်ဘၣ်တဲန့ၣ်ဒုး အဝဲန့ၣ်ကွၢ်ယပၢ်န့ၣ် ဒီသကိးတံၢ်နီၤလီၤဘျီန့ၣ် လီၢ်ခံန့ၣ် အမၤသံယပၢ်, ဒီးအမၤသံယပၢ်န့ၣ်န့ၣ် အဝဲန့ၣ် မ့ၢ်ဘၣ်တဲဖဲန့ၣ်ခါန့ၣ် ယပၢ်န့ၣ်ညါပှၢ်ဒိးန့ၢ်အီၤဒံးနီၤ, အဝဲန့ၣ်ညါဘီဒံး, ခဲခဲအအိၣ်မူဒံးလီၤ. တကးဒံးဘၣ်န့ၣ် အဖိခွါန့ၣ် မ့ၢ်ဘၣ်တဲန့ၣ် ကဘၣ်ဒီးနရဲၣ်ယ့လီၤ. အဖိခွါတဂၤနာ်က့ဒုး ပှၤအမံၤလၢကၠီတီၢ်လ့န့ၣ်, ပှၤတဂၤန့ၣ်နာ်က့န့ၣ်နီၤ အမၤသံယပၢ်န့ၣ် တမ့ၢ်မၤသံယိယိဘၣ်နၤ မၤသံညီယပၢ်ဆူၣ်မဲာ်ကဲၤမဲာ်န့ၣ် တူၢ်ခွဲးထီၣ်ဒီးယပၢ်မဲာ်သၣ်ချံတဲဝဲဒၣ်. ဖဲန့ၣ်ဝံၤဘျီဒီး အဝဲဒၣ်န့ၣ် မၤသံဝဲဒၣ်ယမိၢ်န့ၣ်, မၤသံဝဲဒၣ်ယမိၢ်ဒီး မၤသံဝဲဒၣ်ဒီးယကၠီ, ဒီးဖဲန့ၣ်ဘျီဒီး မ့ၢ်ဘၣ်တဲတီတီန့ၣ်နီၤ, မ့မ့ၢ်လၢယၤဃီန့ၣ်နီၤ, ဘၣ်ဝဲဒၣ်လၢနမုၢ်ဂၤန့ၣ်ဒီး ဒၢပှၢ်ဒီးကလဲၤအိၣ်ဖျဲၣ်အဖိလၢတၢ်လီၢ်အဂၤအဃိန့ၣ်ဒီး မ့ၢ်ဘၣ်တဲဖဲန့ၣ်န့ၣ်နီၤ, ပဝဲန့ၣ်ပပူၤယၤန့ၣ်လီၤ. မ့တမ့ၢ်ယၤန့ၣ်ဘၣ်န့ၣ် ပသံဒီးဒၢးဒီပျ့ၤပှၤမၤသံပှၤဖဲန့ၣ်ခဲလၢာ်ခဲဆ့လံနီၤ. ဖဲန့ၣ်ဘျီန့ၣ် သဝီသးပှၢ်တဂၤနာ်က့ဒီး တဲဘၣ်ဝဲဒၣ် အဝဲဒၣ်ဘၣ်ဃးလၢမိၤဆိဖုခ့သူဒီးသကိးဝဲဒၣ်ဖုတၢ်ကြဲၢ်ယၤန့ၣ်ဝံၤလီၢ်ခံဘျီန့ၣ်, ဖုတၢ်ကြဲၢ်ဒီးကနၣ်ဃဲနၤ, မိၤဆိဖုခ့သူန့ၣ်ကနၣ်ဃဲနၤ, အလၣ် ပှၤကညီလၢအမ့ၢ်အၢမ့ၢ်သီယၤဒီး ယမၤသံဘူၣ်ဝဲသ့ၣ် ယမၤသံမုာ်ဝဲသ့ၣ်. ဖဲလီၤန့ၣ် မိၤဆိဖုခ့သူန့ၣ် ကွၢ်သဝီသးပှၢ်မ့ၢ်တဲဝဲဒၣ်ဒီး ဖါတံၢ်ဧၢ နမ့ၢ်လိၣ်ဘၣ်တၢ်မၤစၢၤနီၢ်ကီၢ်ကီၢ်ဒီး နနကဘၣ်ဟံးမူဒါနီၤ, နကဘၣ်ရှဲတၢ်ဂ့ၢ်န့ၣ် နကဘၣ်ဟံးမူဒါနီၤ, မ့မ့ၢ်လၢပှၤမၤသံတၢ်ဒီး ယကမၤဒ်အံၤတဲဝဲ. ဖဲန့ၣ်ဘျီဒီး ပှၤသဝီသးပှၢ်ဒီး ပှၤနံၤထီၣ်မိၢ်လံ, မိၢ်လံအီထီၣ်ဒီးမိၢ်ကျိတဖျၢၣ်န့ၣ် ဖှါဖှါနီၤ. ဖိဒိၣ်ခွါဧၢ, မ့ၢ်ကန့ၣ်ဒုး ဖါတံၢ်ကဖီနၤမ့ၢ်, ဖါတံၢ်န့ၣ်ဖိမုၣ်အိၣ်တဂၤနီၤ, အဃိန့ၣ်ဒုး ဖိမုၣ်ဧၢ တဲဝဲဒၣ်, လဲၤဖီနကၠီမ့ၤ ဖီနကၠီရဲၣ်မ့ၤန့ၣ် တဲဝဲဒၣ်, ဖီထီၣ်မ့ၤဖီထီၣ်ထံတဲဝဲ. ဖဲန့ၣ်ဘျီဒီး အဖိမုၣ်တဂၤန့ၣ် ကၢပှၢ်ကၢထီၣ်ခံကမဲကမီၤနီၤ, ကၢထီၣ်ခံကမဲကမီၤလီၤန့ၣ်, လဲၤထီၣ်ဟံးထီၣ်သ့ၣ်မုၢ်ဃိဝါန့ၣ် ဟဲက့ၤဖီတၢ်ဃဲဃဲနီၤ. ဖီတၢ်ဃဲဃဲဖဲန့ၣ်ဒုး ပှၢ်တဘျီန့ၣ်ဒုး ဖီတၢ်မံလံနၤ, အီၣ်မ့ၤအီထံပိၢ်သကိးတဲသကိးတၢ်ဃဲဃဲဘျီန့ၣ်, ပှၢ်မိၤဆိဖုခ့သူန့ၣ်ဒုးတဲဘၣ်သကိးန့ၣ်လီၤ. ဖုတၢ်ကြဲၢ်ဧၢ တဲဝဲဒၣ်သကိးဧၢ, ဒီးနဖိနလံၤအိၣ်တ့ၢ်လၢဟံၣ်ကျါန့ၣ်ဒုး မၤကီသးဒ်လဲၣ်ဟ့, တသီခံသီဒံးဒုး တဘၣ်နီတမံၤဘၣ်နၤ, နကဒုးအဘၢၣ်စၢၤမ့ၢ်ယံာ်ထီၣ်န့ၣ်ဒ်န့ၣ်ဒုး တညီလၢၤဘၣ်အဃိန့ၣ်န့ၣ်နီၤ, မ့ၢ်ဘၣ်တဲခဲလီၤဒုးသ့ဒံးလီၤ တဘၣ်ကိၢ်ဘၣ်ဂီၤဘၣ် တသီခံသီဒုးဒုး, နဖိဒိၣ်ကၢ်လံၤထီၣ်န့ၣ်ဒုး တဘၣ်ကိၢ်ဘၣ်ဂီၤဒံးဘၣ်တဲဝဲ. မ့ၢ်ကန့ၣ်ဒီးကန့ၣ်သုယၤ ဖဲန့ၣ်ဘျီဒီး မ့ၢ်ဘၣ်တဲလၢမုၢ်ဆ့ၣ်ထီၣ်သီတနံၤန့ၣ်နီၤ, မိၤဆိဖုခ့သူဒီး အသိၣ်ဖုတၢ်ကြဲၢ်နီၤ ဒီးသဝီသးပှၢ်ဒီး ပိာ်ထီၣ်လိာ်သးခံသၢဂၤန့ၣ်ဃဲနၤ, ပိာ်ထီၣ်လိာ်သးခံဃဲကနးဘျီန့ၣ် အဝဲသ့ၣ်တဖၣ်န့ၣ်ဒုးတဲသကိးဒ်အံၤနၤဧၢ, မ့ၢ်ကန့ၣ်ဒုးန့ၣ်နီၤ အဝဲသ့ၣ်တဖၣ်န့ၣ် အိၣ်တၢ်လီၢ်အိၣ်တၢ်ဆိးတၢ်လီၢ်ဖဲလဲၣ်. တဲဝဲဒၣ် အိၣ်လၢထံဖိထၣ်သဝီန့ၣ် တဲဝဲဒၣ် ဒီးဖဲထံဖိထၣ်သဝီဖဲန့ၣ် ဒၣ်ပှၤတူၢ်ဒိၣ်ကီၤဒိၣ်န့ၣ် အိၣ်က့ၤအဝဲသ့ၣ်လီၤဒီး ပှၤဂုၤပှၤဂၤသ့ၣ်တဖၣ်န့ၣ် အိၣ်ဒီးအကသ့ၣ်ကဆီတရၢၢ်န့ၣ်နာ်က့န့ၣ် ပှၤလဲၤဆါဖိန့ၢ်အီၤလၢကၠီ, ဘၣ်ဃးလၢအဝဲသ့ၣ်န့ၣ် ကဲဒိၣ်ကတၢၢ်လီၤနီၤ, အိၣ်ဒီးဟံၣ်ဒီးဃီဖးဒိၣ်, နလဲၤကွၢ်ကွၢ်န့ၣ် အဝဲသ့ၣ်တဖၣ်န့ၣ်နီၤ အိၣ်ဒီးခ့ဒီးပှၤအိၣ်ဒီးပျဲၢ်ဒီးဘီၣ်နၤဧၢ, အဃိန့ၣ်ဒုး ပဝဲသၢဂၤန့ၣ်နီၤ ပမ့ၢ်လဲၤဒုး ပကဘၣ်လဲၤမံလၢပှၤဟံၣ်ဃၢၤလၢ ဟံၣ်ဃၢၤထံးပှၤဒူပှၤဟံၣ်ပှၤဃီသ့ၣ်တဖၣ်န့ၣ်လီၤ. ဒီးပမ့ၢ်လဲၤနုာ်လၢသဝီဒုး ခဲကၢလၢပှၤကသ့ၣ်ညါဘၣ်ဖုးလၢယဟဲနီၤ, ဖါတံၢ်သဝီသးပှၢ်နာ်က့န့ၣ်နီၤ မ့ၢ်ဘၣ်တဲန့ၣ် အပျံၤတၢ်ယဲ, အပျံၤလၢပှၤကမၤသံဘၣ်ဖုးအီၤနီၤ, ကၠီတီၢ်လံအပၢ်ကမၤသံဘၣ်ဖုးန့ၣ် ပျံၤတၢ်ယဲနၤဧၢ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုန့ၣ် အဝဲသ့ၣ်သၢဂၤန့ၣ် လဲၤမံဝဲဒၣ်လၢ လဲၤတုၤလၢတဲဝဲဒၣ်ထံဖိထၣ်သဝီဖဲန့ၣ်ဘျီန့ၣ်, မံလၢပှၤဒၢးပှၤလီၢ်န့ၣ် မံလၢပှၤဒၢးပှၤလီၢ်လၢသဝီကပၤလၢပှၤစ့ဒဲသဝီကပၤန့ၣ်မံနီၤ. မံလီၤန့ၣ်လၢမုၢ်နၤခီန့ၣ်နီၤ, ပှၤဖါတံၢ်သဝီသးပှၢ်န့ၣ်ဒီး ကွဲထီၣ်ဝဲဒၣ်ဖုတၢ်ကြဲၢ်ဒီးမိၤဆိဖုခ့သူန့ၣ်, တဲဝဲအၢ ပကလဲၤရီကွၢ်ထံၣ်တဲဝဲဒၣ်, ပကလဲၤကွၢ်ကၠူၣ်ဝဲသ့ၣ်တၢ်အိၣ်သးမ့ၢ်ကမၤကီကလဲၣ် ကအီၣ်ကီကလဲၣ်, မုၢ်ဆါခီန့ၣ် ပကခးယါလဲၣ်, မုၢ်နၤခီန့ၣ် ပကဘၣ်မၤသံဒ်လဲၣ်တကလုာ်လဲၣ်, ဒ်သိးလၢပှၤသုတသ့ၣ်ညါလၢပလဲၤမၤသံတဂ့ၤအဂီၢ်န့ၣ် ဒီးဒီသကိးသၢဂၤန့ၣ် တၢ်မုၢ်နၤခီဒီး ပိာ်ထီၣ်လိာ်သးခံဒီးလဲၤဝဲယါနီၤ, လဲၤကွၢ်ကၠူၣ်ဒၣ်ဃဲဃဲနၤ အံၤအံၤ တဲဝဲဒၣ်လၢမ့မ့ၢ်လၢကၠီတီၢ်လံပၢ်န့ၣ်နီၤ, အဝဲဒၣ်န့ၣ်ဒုးန့ၣ် ဟံၣ်သ့ၣ်ဘၣ်ဂီၤဆူၣ်ကနၤ, ဟံၣ်ထူၣ်တထူၣ်တထူၣ်န့ၣ် ဘၣ်တဖီၣ်ဟုတဖီၣ်ဟုနီၤ. ပှၤဒီးခ့ဒီးပှၤဒီးအပျဲၢ်ဒီးအဘီၣ်န့ၣ် ဖးအါညါနၤဧၢ. အဃိန့ၣ်ဒီးလၢအဖိခွါကၠီတီၢ်လ့နာ်က့န့ၣ် ပှၤဘိပ့ၣ်လီၤနၤ, ဘိခီခီ, တဲခီခီန့ၣ်နီၤ. ဒီးမုၣ်ကနီၤဖိန့ၣ် ကဘၣ်ဆ့ၣ်နီၤလၢအကပၤတခီတဂၤနၤ တၢ်တဲဝဲလၢကၠီတီၢ်လ့တဂၤန့ၣ်. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢမိၤဆိဖုခ့သူဒုး ကွၢ်ဃဲဃဲတၢ်အိၣ်သးခါဒုး ယတီပျိတကျီၢ်အံၤန့ၣ် ယမ့ၢ်ခးဒၣ်န့ၣ် ယမ့ၢ်ခးဒုး တဂၤဒုးကဘၣ်သံ, ခံထံၣ်တထံၣ်န့ၣ်ဒုး ယကဘၣ်ဆဲးထီၣ်ဒံးဒုး ကကဲတၢ်ကီယဂီၢ်နၤ. ဘျီန့ၣ်အဝဲန့ၣ် တၢ်တဲဝဲဒၣ်လၢ မိၤဆိဖုခ့သူန့ၣ် ကွၢ်လီၤသဝီသးပှၢ်မ့ၢ်တဲဝဲဒၣ် သဝီသးပှၢ်ဧၢ ဖါတံၢ်သဝီသးပှၢ်, မ့ၢ်သ့မ့ၢ်ညီန့ၣ်န့ၣ် နလီၢ်ကီဘၣ်သးလၢယကခးသံနၤဖျဲၣ်တဂၤလၢအဖိခွါမ့ၢ်လၢအပၢ်လဲၣ်. တၢ်ခါဒုးဖးဖီချု ဖိဒိၣ်ခွါဧၢ, မ့ၢ်ခးသံလၢအဖိခွါဒီးအိၣ်ဒံးလၢအပၢ်, မ့ၢ်ခးသံလၢအပၢ်ဒီးအိၣ်ဒံးလၢအဖိခွါ. အဃိန့ၣ်ဒုး တမံၤဂ့ၤတမံၤဂ့ၤဒုး နာ်က့လၢဖါတံၢ်ဒုးသးဟ့ဒိၣ်, ဖါတံၢ်ဒုးသးဟ့ဒိၣ်လၢအဖိခွါလၢကၠီတီၢ်လ့တဂၤန့ၣ်နီၤ. မ့မ့ၢ်လၢအပၢ်တဂၤန့ၣ်ဒုး ယသးဟ့ဒုး ယသးဟ့လီၤနၤ, နာ်က့န့ၣ်နီၤ, ယတသးဟ့ညီလီၤဂာ်ဒ်သိး ယတသးဟ့ဒိၣ်ဒ်သိးလၢအဖိခွါဘၣ်. ခီဖျိလၢအမၤသံဘၣ်ယပၢ်အဃိန့ၣ် နာ်က့န့ၣ်နီၤ, ယအဲၣ်ဒိးလၢအပၢ်နာ်က့ အသးန့ၣ်ကတူၢ်ဘၣ်ဒ်သိးလၢနမ့ၢ်ခးသံဘၣ်ဖိခွါမ့ၢ်ဝံၤန့ၣ်နီၤ, ယလီၤကီဘၣ်သးလၢ အဝဲနာ်က့ကတူၢ်ဘၣ်ဝဲဒ်သိးလၢ ပှၤမၤသံဘၣ်အဖိအဃိန့ၣ်ဒီး အပၢ်န့ၣ်ကတူၢ်ဘၣ်ဝဲတစဲးနီၤ. အဃိန့ၣ် ခးသံန့ၢ်လၢအဖိခွါန့ၣ် ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ တဲဝဲမိၤဆိဖုခ့သူန့ၣ်နီၤ, တဲဘၣ်ဝဲဒၣ်ဖါတံၢ်သဝီသးပှၢ်န့ၣ် မ့ၢ်ကန့ၣ်န့ၣ် ဂုၤလီၢ်ခံတဲဝဲဒၣ် ယကခးလိာ်လီၤတဟါညါလီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢဖါတံၢ်သဝီသးပှၢ်ဒီး တဲအီၤဒီး ဒီးဖိဒိၣ်ခွါန့ၣ် မ့ၢ်ခးဒီးခးဟီတဲဝဲဒၣ် ခဲခဲန့ၣ် အပဲလီၤအပၢ်ဒီး ဖဲန့ၣ်အီမီၢ်ထူဖဲန့ၣ်လီၤ. အီမီၢ်ထူဖဲခိၣ်ဆ့ၣ်နီၤခိၣ်ဖဲန့ၣ်ဒီး အဖိခွါန့ၣ် ဆ့ၣ်နီၤအီသံးဒီး ပှၤပိာ်မုၣ်ဆ့ၣ်နီၤလၢအကပၤခံဂၤန့ၣ်, နခးလၢအဖိခွါခိၣ်သၣ်ဃံန့ၣ် နခးမ့ၢ်ဘၣ်န့ၣ်တဲဝဲဒၣ် ဖါတံၢ်တဲ, ဝံၤဒီးပကက့ၤဟံၣ်ပလီၢ်ပကျဲ ပကစံးလီၤ ပကက့ၤလီၤ. ဒီးပဟဲမံလၢပှၤဒဲဖဲနာ်က့ တမ့ၢ်လၢပှၤကူပှၤကညီတအိၣ်နီတဂၤအံၤဘၣ်ဒီး တမ့ၢ်လၢပှၤကသ့ၣ်ညါဘၣ်အံၤ တဲဝဲဒၣ်. ဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်န့ၣ် မိၤဆိဖုခ့သူန့ၣ် တုၤမ့ၢ်လၢပှၤဟ့ၣ်လီၤတၢ်ကလုၢ်လၢခးဘျီန့ၣ် ဂီၢ်လီၤဝဲအကျိန့ၣ်, ဂီၢ်လီၤဝဲဒၣ်ကျိလိၤလိၤလၢတဲဝဲဒၣ်လၢ ကၠီတီၢ်လ့န့ၣ် အခိၣ်သၣ်ဃံဒီးအခိၣ်သၣ်ဃံန့ၣ် အထီၣ်ကနၤန့ၣ်, ကျိပိၢ်ဒီးကၠီတီၢ်လ့လီၤတီၢ်ဖၢန့ၣ် ခိၣ်သၣ်ဃံဖျိဖျါ က့ညၣ်လၢလိၤချံတဖျၢၣ်န့ၣ် ဖျိးညါတုၤလၢတဲဝဲဒၣ်အပၢ်ခီၣ်ထံး အထဲကူဖၢၣ်အိၣ်န့ၣ်ဖျိး ပှၤတဘျီန့ၣ်ယါ ကၠီတီၢ်လ့ပၢ် ဖါတံၢ်ကၠီတီၢ်လ့ပၢ်န့ၣ်ဒုး ပှၤတဘျီန့ၣ်ဒုးန့ၣ် တုၤမ့ၢ်လၢအဖိခွါသံန့ၣ်နီၤ, လီၤတီၢ်သံဒၣ်ဒီးတဘျီဃီန့ၣ် ပှၤဝဲန့ၣ်ပဂံၢ်တၢ်ဖးဒိၣ်နီၤ, ကိးပသူထီၣ်ညါန့ၣ် လၢကလုၢ်လၢကတၢၢ်န့ၣ် ပှၤလၢခးသံယဖိခွါဒုးန့ၣ် တဲဝဲဒၣ်မုၢ်တနံၤန့ၣ် ယကလူၤဃုဒီးအဘၣ်, ဒီးယကမၤသံဂ့ၤ ယကမၤသံလၢလီၤတိၢ်ခဲလၢာ်ခဲဆ့တဲဝဲဒၣ်. ပှၤတဘျီန့ၣ်ဒီး မ့မ့ၢ်လၢတဲဝဲမိၤဆိဖုခ့သူဒီး ဖုတၢ်ကြဲၢ်ဒီးဖါတံၢ်သဝီသးပှၢ်ဒီး ကၢထီၣ်ခံဟဲက့ၤလၢမုၢ်နၤခီန့ၣ် ဟဲက့ၤမံက့ၤလၢပှၢ်ပူၤလၢကျဲန့ၣ် ပှၤစးထီၣ်ဖဲန့ၣ်လီၤ. မ့မ့ၢ်တၢ်တဲဝဲဒၣ်လၢ ကၠီတီၢ်လ့ပၢ်န့ၣ်ဒုးန့ၣ် ဖါတံၢ်ကၠီတီၢ်လ့ပၢ် ဖါတံၢ်သထ့န့ၣ် တုၤမ့ၢ်လၢအဖိခွါတအိၣ်လၢၤဘၣ်ဘျီန့ၣ် ပှၤဝဲဒၣ်န့ၣ်ဒုးကတဲာ်ကတီၤထီၣ်သး ဃုဃာ်သရၣ်သမါလၢ ပှၤဒွးန့ၢ်အီၤတၢ်ဒ်သိး ပှၤထိၣ်ကွၢ်ပှၤဒွးကွၢ်န့ၢ်သရၣ်ဖးဒိၣ်လၢ အဒွးတၢ်သ့သ့ၣ်တဖၣ်န့ၣ် ဖဲန့ၣ်ဘျီန့ၣ် ပှၤဒွးနၤ ဒီးသရၣ်ဖးဒိၣ်လၢအိၣ်တဂၤန့ၣ် ဒွးတၢ်တီဒိၣ်မးနၤဧၢ တဲဝဲဒၣ် ဒွးတၢ်န့ၣ် ဟဲထီၣ်ညါတီတီ အတၢ်တီနၤ ဟဲထီၣ်ညါလိၤလိၤဝဲဒၣ်လၢ မိၤဆိဖးဒိၣ်ဖုခ့သူန့ၣ် ဘၣ်ဆၣ်သနာ်က့နီၤ လၢပှၤဒွးတၢ်တဂၤန့ၣ် အမံၤန့ၣ် အကိးဝဲဒၣ်လၢ အကိးဝဲဒၣ်အမံၤလၢမိၤဆိဖုခ့သူန့ၣ် အကိးဝဲဒၣ်တဘၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲန့ၣ်တဲဝဲဒၣ်လၢ မိၤဆိလၢအမံၤဒိၣ်တဂၤ, မိၤဆိလၢအမံၤဒိၣ်ဒီး မိၤဆိလၢအစုဘျၢဒီး မိၤဆိလၢအနၢၤပှၢ်တဂၤတဲဝဲဒၣ် ပှၤခးသံနဖိခွါန့ၣ် အမံၤဒီးယကိးယနၤတဘၣ်ဘၣ်နီၤ. ပှၤစးထီၣ်ဖဲလီၤန့ၣ် ကၠီတီၢ်လ့ပၢ်န့ၣ်နီၤ ပှၤအဝဲန့ၣ်ဒုး ကဃုသ့ၣ်ညါထံၣ်နၤ တဘၢဘၢ မတၤလၢမိၤဆိမတၤလၢအမံၤဒိၣ်ကတၢၢ်လဲၣ်, အဝဲဒုးယကလူၤဃုနၤဒံးအဘၣ်န့ၣ်လီၤ. ဒီးဒီပုၢ်ဒီဝဲၢ်ဧၢ, ဘၣ်ဃးလၢယတဲတၢ်တဲမိၤဆိတယုၢ်ဒုး ခံဆၢတဆၢဒုး ပှၤဖးဆူၣ်လီၤနီၤ. ခံဆၢတဆၢန့ၣ်ဒုး ဆူၣ်ဧါတဆူၣ်ဧါဒုး ဒီပုၢ်ဒီဝဲၢ် သုမ့ၢ်ကနၣ်ဘၣ်လၢခံဆၢတဆၢဒုး ယနာ်သပှၢ်ကတၢၢ်လၢသုကနၣ်ဒီးကကမုာ်, သုကနၣ်ဒီးကဘၣ်သူၣ်ကဘၣ်သးသုသူၣ်သုသးန့ၣ်လီၤနီၤ. ခံဆၢတဆၢဒုး အဂ့ၢ်အကျိၤဒုးကဟဲလီၤဝဲဒၣ်န့ၣ်လီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်ကိးဒံးနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါ နဒုၣ်နဒါတၢ်သူဝဲလၢသုတၢ်အိၣ်မူပူၤကိးဒံနီၢ်ဂၤဒဲးတက့ၢ်. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.